ကဲ, ဟါလၢအဂ့ၤ ဂီၤလၢအဂ့ၤ ဒီပုၢ်ဝဲၢ်မုၢ်အဖါတံၢ်ပှၤဒိကနၣ်တၢ်ဖိကိးဒ်နီၢ်ဂၤဒဲး, တဟါဒုဒီး ပဟဲတိၢ်လီၤကဒါဒီးပသးလံ. တဟါဒုဒီး ကဟဲတဲကတၢၢ်က့ၤဝဲဒၣ် ကဲဒၣ်တၢ်လီၤပျံၤဖိလၢအဝဲမ့ၢ်ဝဲဒၣ်အဝၤမၤသံကွံာ်အီၤတဂၤနီၤ. အဃိန့ၣ်ဒုဒီး တၢ်တဲဖိတကၢးဒုဒီး ကဲဒၣ်ကတၢၢ်တကုလီၤ. အဃိန့ၣ်ဒုဒီး ဒိကနၣ်သကိးဝဲယါနီၤ, မုာ်ဂ့ၤတမုာ်ဒုနၤ, ခဲဒုဒီး ကလဲၤလၢတၢ်တဲလီၤပျံၤဖိတဖျၢၣ်အံၤနီၤ. တုၤမ့ၢ်ဖဲလၢတၢ်ဖုဘှၢ်တဂၤန့ၣ်ဒုဒီး အဝဲဒုးကွၢ်ဃီၤဝဲဒၣ်အမါမဲာ်, တၢ်မါဒုးကွဲက့ၤအီၤလၢသဝီပူၤဝဲ, အဝဲကွၢ်ဝဲဒၣ်အမါမဲာ်လီၤဒုဒီး အဝဲတဲဝဲဒၣ်န့ၣ် တဲဒၣ်က့ၤ တဲဝဲက့ၤသုန့ၣ် တဲဝဲ တလိၣ်ကွဲက့ၤသးလီၤဘၣ်နီၤ, သးတက့ၤလီၤဘၣ် သးဝဲဒၣ်န့ၣ်. ပှၢ်ဖဲလီၤဒုဒီး အမါဒုးဆိကမိၣ်ဒီးကၢ်လံနၤ, ဒီးဖုဘှၢ်တဂၤဒီး လၢညါခါဒီး မ့ၢ်က့ၤဒီးက့ၤ ဒ်သိးသိးဒီး ဒီးတၢ်တဘျီညါဒုး လီၤတိၢ်လီၤဆီဒၣ်လဲာ်နၤ. ဒီးသနာ်က့န့ၣ် တၢ်ဖုဘှၢ်တဂၤန့ၣ်ဒုး အဝဲတဲဝဲဒၣ် အမါသနာ်က့န့ၣ် တကွၢ်ဝဲဒၣ်အမါမဲာ် ဒီးပျဲၢ်မဲာ်ယဘၣ်နီၤ, အဝဲအိၣ်ဝဲဒၣ်ဃၣ်ဒိၣ်ချၢသးဒ်ကျီကျါယလီၤနၤ. ဒီးဖဲလီၤဒုဒီး အမါတခီဒီး အဝဲကွၢ်ဝဲဒၣ်အပျဲၢ်လၢ ညါခါတၢ်အိၣ်လီၤလၢနီၢ်ဆံးဆံးခါတဂၤန့ၣ်သုနီၤ, အဝဲကိးဝဲဒၣ်ဖိဒိၣ်တဂၤန့ၣ်, တဲဒၣ်ဖိဒိၣ်တဲ အံၤဒုးဘၣ်မၤယၤလဲၣ် တဲဝဲ, ဒီးနသရၣ်တဂၤဒုး တဲဝဲ တၢ်ကဲထီၣ်သးလီၤယၤဒုး တဆိကမိၣ်နီတဘျီဘျီတဲ, ပဟဲဒၣ်လၢ ဒ်သိးဟီၣ်ခိၣ်လီၢ်တဘ့ၣ်န့ၣ်မ့ၢ်နီၤ, ဟဲမၤပျီဝဲဒီးအနံၤအါသီယံာ်ဘျုး, နံၤဘျုးသီဒုဒီး တၢ်ကဲထီၣ်သးဒ်အံၤဒီး ပတတူၢ်ဘၣ်နီတဘျီဘျီ, တၢ်တဘျီဒုး အဝဲလီၤတိၢ်လီၤဆီသးလံနၤ. ဒီးဖဲလီၤဒုဒီး မ့မ့ၢ်လၢအဖိဒိၣ်တဂၤန့ၣ် အပျဲၢ်ဖိဒိၣ်တဂၤန့ၣ်တခီဒုဒီး အဝဲတဲဝဲဒၣ်န့ၣ် အါတဲဒၣ် တသ့ၣ်ညါယဘၣ် တဲဝဲ, သးသနာ်က့သးတိၢ်တဘၣ်ယဘၣ်တဲ ဒီးတၢ်တဘျီညါလီၤတိၢ်လီၤဆီဒၣ်မးနီၤ, တကးဒံးဘၣ်န့ၣ်ဒုဒီးတဲ, ဒီးတကွံခိၣ်ဆိးလိၣ်ဒုဒီး ပဟဲလၢညါတဘျီ ပထံၣ်ဝဲဒၣ်ပှၤပိာ်မုၣ်ဖိ စံၣ်အိၣ်ဖဲဖဲတဂၤန့ၣ်သုနီၤ. ဒီးဖဲလီၤဒုဒီး မ့မ့ၢ်လၢသရၣ်မုၣ်တခီ အဝဲတဲဝဲန့ၣ် တဲဝဲဒၣ်မ့ၢ်ယၤ တဲဝဲဒၣ်, အဃိန့ၣ်ဒုဒီး တၢ်မၤသးတခါဒုလီၤတိၢ်လီၤဆီဒၣ်မး, သနာ်က့န့ၣ်ဒုဒီး မၤတဘၣ်ဘၣ်တဲ, ပဘၣ်က့ၤကိးက့ၤသရၣ်လၢ ဟံၣ်လီၤ တဲဝဲ. ပှၢ်ဖဲလီၤဒုဒီး အဝဲကိးဝဲဒၣ်သရၣ်က့ၤ, ဒီးတကးဒံးဘၣ်န့ၣ်ဒုဒီး မ့မ့ၢ်လၢအတခွါတဂၤန့ၣ်တခီဒုဒီး အဝဲဒု ကွၢ်ဃီၤဝဲဒၣ် အတခွါတဂၤန့ၣ်တခီ အဝဲတဲဝဲဒၣ်န့ၣ်နီၤ, တဲဒၣ်အဝဲကိးဝဲဒၣ် brother လီၤနီၤ, တဲဒၣ် brother ပတဲပက့ၤဟီ တဲက့ၤလၢသဝီပူၤဟီနီၤ. ဒီးမ့မ့ၢ်လၢ အတၢ်ဖုဘှၢ်တဂၤန့ၣ်တခီဒုဒီး အဝဲကွၢ်ဃီၤဝဲပှၤတဒူၣ်န့ၣ် မဲာ်ညါဟ့တူၢ်ကနၤလီၤဒု တကးဒံးဘၣ်န့ၣ်ဒု ပှၢ်တၢ်န့ၣ်တဖျါဆံးမဲာ်ဘၣ်. လီၤဒုဒီး ဖဲလီၤဒုဒီး ပှၢ်တၢ်မုၢ်ပှၢ်အမါတခီဒုန့ၣ်ဒု အဝဲဖုးဘၣ်သးယလီၤ, အဝၤကွၢ်ထံအီၤဒံးဟီတအိၣ်နီတဘျီဘျီဒီး တၢ်အဝၤန့ၣ် ကတဲဒၣ်လၢကလုၢ်ဖးဒိၣ်ကလုၢ်ဒိၣ်ကထါသွါမးတအိၣ်နီတဘျီဘျီ, တုၤမ့ၢ်လၢအဝဲကွၢ်ထံဝဲဒၣ်အမါလၢဟ့တူၢ်ကနၤယၤဒီး အိၣ်ဝဲနီတဘျီဝဲလဲၣ်နီၤ. အဝဲဒၣ်အမါလဲၤကိးဒီးလၢညါလံၤလံၤဟီဒု, ဒီးဖဲလီၤဒုဒီး တုၤမ့ၢ်လၢအဝဲကွၢ်ဝဲဒၣ်အမါဟ့တူၢ်ကနၤတကးဘၣ်န့ၣ်လီၤ, ပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ်ဒုဒီး ဖဲလီၤဒုဒီး ပှၢ်ပျံၤတၢ်ယလီၤနၤ. တဘျီဒီး ဖဲလီၤဒု အဝဲကွၢ်ဃီၤလီၤ အဝဲတဲဝဲဒၣ်န့ၣ် တၢ်ဖုဘှၢ်တဂၤန့ၣ် တဲဒၣ် က့ၤ က့ၤ က့ၤက့ၤသုန့ၣ် တဲဝဲ, သုတလိၣ်ဟဲကးဘိယၤတဂ့ၤနီၤ, တဲဝဲ သုဟဲကးဘိယၤ ယကမၤသံက့ၤသု တဲပှၢ်ဖဲလီၤဒုဒီး မ့မ့ၢ်လၢ အမါတခီဒုဝ့ၢ် ဆိကမိၣ် အဝၤတဂၤကလုၢ်ဒုန့ၣ် လီၤဃာ်အဝၤကလုၢ်လီၤ. သနာ်က့န့ၣ်ဒုဒီး အဝဲမၤသး အိၣ်ဆိးတၢ်တကွဲးဒုလီၤဃာ်မၤဝဲဒၣ်လၢ ဒ်သိးအဝဲထံၣ်ဝဲဒၣ်တၢ်ပိာ်မုၣ်လၢအဝဲဟဲအိၣ်ဝဲဒၣ်တၢ် ဒ်သိးတကွံကဆိးတဂၤမ့ၢ်နီၤ. ဒီးဖဲလီၤဒုဒီး အဝဲနီၣ်ဘၣ်လီၤဒု ဝဲတဘျီဒုဒီး အဝဲဆိကမိၣ်တၢ်အံၤဒု မ့ၢ်တၢ်ဝံတၢ်နါလီၤပူဝဲဒၣ် အဝၤတခွါနုာ်လီၤ လၢအဝၤက့ၢ်ဘိဘိဘိတခွါနၤတဘျီဒု မၤဘၣ်လီၤဧါ, ဆိကမိၣ်သနာ်က့န့ၣ် တတဲဖျါတၢ်အပျဲၢ်သ့ၣ်တဖၣ်န့ၣ်ဒ်ဘၣ်နၤ. ဒီးဖဲလီၤဒုဒီး မ့မ့ၢ်လၢ အပျဲၢ်ကျါတဂၤလၢ ညါခါန့ၣ်ဒုဒီး အသရၣ်အိၣ်ဝဲဒၣ်လီၤတၢ်အူတၢ်ပီဝဲဟးခူၣ်ထီၣ်ဝဲဒၣ်ပှၤခီတဂၤန့ၣ်သုနီၤ. တဘျီဒုဒီး ဖဲအပျဲၢ်တဂၤန့ၣ် တခီဒုဒီး အဝဲထံၣ်ဝဲဒၣ် နၢ်ဟူဝဲဒၣ်လီၤတၢ်ဖုဘှၢ်တဂၤန့ၣ် တဲလီၤဒုဒီး ဖဲလီၤဒုဒီး အဝဲဆိကမိၣ်ဝဲက့လီၤ ဘၣ်သ့ၣ်သ့ၣ်ဒု မ့ၢ်တၢ်ပိာ်မုၣ်လၢ အဒၢတသံ တစိၤဘၣ်တဂၤန့ၣ်တခီဒုဒီး မ့ၢ်အဝဲဟဲနုာ်လီၤဝဲဒၣ်လၢတၢ်ဖုဘှၢ်တဂၤအံၤ အက့ၢ်အဘိဘိတခီနၤ. တဘျီဒုဒီး ဖဲလီၤဒုဒီး အဝဲဒု တကိးလီၤအသရၣ်ယဘၣ်, သနာ်က့န့ၣ်ဒုတကွၢ်လီၤဝဲယဘၣ်. ဒီးဃၣ်ဒိၣ်ချၢသးလီၤဒီး အဝဲက့ၤဃီၤဝဲဒၣ်လၢ အဒဲယလီၤနီၤ, က့ၤဃီၤဝဲဒၣ်လၢအသရၣ်ဒဲးန့ၣ် က့ၤအီၤလီၤဒုဒီး ပှၢ်ဖဲလီၤဒုဒီး လၢအပျဲၢ်ဒီးအမါသ့ၣ်ခီဒုဒီး အတၢ်အိၣ်တ့ၢ်ဖဲလီၤဒုဒီး အတၢ်ကိးဝဲအီၤယန့ၣ်နီၤ, အတၢ်ကိးတၢ်က့ၤဆီဂ့ၤအီၤယလီၤနီၤ, ဒ်သိးကက့ၤလီၤလၢသဝီပူၤန့ၣ်သုနီၤ. ဒီးဖဲလီၤဒုဒီး မ့မ့ၢ်လၢအမါတခီဒု အဝဲဒု သူၣ်ကိၢ်သးဂီၤန့ၢ်အဝၤဂီၢ်နီၤ. ဒီးအဝၤတခီဒုဒီး တၢ်ဝံတၢ်နါနုာ်လီၤလၢအကိာ်ဘျီဒုဒီး ဖဲလီၤဒုဒီး အဝၤတခီဒု ဃၣ်ဒိၣ်ချၢသးအိၣ်ဝဲဒၣ်တကွံချၢန့ၣ်သုနီၤ. တဘျီန့ၣ်ဒီး အဝဲဟံးန့ၢ်ဝဲဒၣ်နီၣ်က့တဘိန့ၣ် အဝဲခူၣ်ဝဲဒၣ်ဟီၣ်ခိၣ်န့ၣ်နီၤ, ခူၣ်ခူၣ်လီၤဒုဒီး ဖဲလီၤဒုဒီး အမါတခီဒုသံကွၢ်လံနီၤ, အမါတဲအီၤဖုဘှၢ်ဧၢ နခူၣ်မနုၤလဲၣ်နီၤ. ပှၢ်ဖဲလီၤဒုဒီး အဝဲတကွၢ်ဝဲမဲာ်ဘၣ်နီၤ, အဝဲတကွၢ်ဝဲမဲာ်ဘၣ်သနာ်က့န့ၣ်ဒီး အဝဲတဲထီၣ်ဝဲဒၣ်န့ၣ် သးခူၣ်ထီၣ်က့ၤသးခီ, ပှၢ်ဖဲလီၤဒုဒီး အမါဒုဖုးဘၣ်သးယလီၤနီၤ, အမါဖုးဘၣ်သးလီၤ ဝ့ၢ် အဝၤတဂၤဒီးတဲတၢ်မနုၤလဲၣ်နီၤ, အဝဲဒုတနၢ်ပၢၢ်တသ့ၣ်ညါလီၤလံတဘျီညါဒု, မ့မ့ၢ်လၢအပျဲၢ်တကျါန့ၣ်ဒု အဝ့ၢ်နၢ်ဟူဝဲဒၣ်ဒီးအသရၣ်တဲအါဒ်န့ၣ်လီၤဒုဒီး အဝဲဖုးဘၣ်သးယလီၤနီၤ. ဖုးဘၣ်သးလီၤသနာ်က့န့ၣ်ဒုဒီး ဖဲလီၤဒုဒီး အမါဒုလၢတၢ်ဝံသးစူၤပူၤန့ၣ် အဝဲကိးက့ၤဝဲအဝၤန့ၣ်နီၤ, ကိးက့ၤဝဲအဝၤလီၤဒုဒီး တဲဖုဘှၢ်ဧၢ တဲဝဲ ဟးတဲကြီယါန့ၣ်တဂ့ၤ တဲဝဲ, ပကက့ၤလီၤဆိသဝီပူၤ ဘၣ်မနုၤအဃိလဲၣ် တၢ်အမါဒု ဘၣ်ဒီးတယာ်ဝဲဒၣ်ဒု တၢ်ဝံတၢ်နါနုာ်လၢအဝၤကိာ်ပှဲၤနီၤ. ဒီးဖဲလီၤဒုဒီး ဆိကမိၣ်မ့ၢ်ကွဲက့ၤ တၢ်မ့ၢ်က့ၤတခီဒုဒီး အဝဲကဟးဃုဝဲသရၣ်လီၤဒုဒီး ဒ်သိးကမၤလီၤစၢ်က့ၤဝဲန့ၣ်သ့နီၤ, ကမၤဖျီက့ၤဝဲဒၣ်တၢ်ဝံတၢ်နါလၢနုာ်ဝဲဒၣ်လၢအဝၤကိာ်န့ၣ်, သနာ်က့န့ၣ်ဒုဒီး အဝဲကိးက့ၤဝဲဆီက့ၤဝဲသနာ်က့န့ၣ်ဒုဒီး အဝၤဒုတကနၣ်ဃုာ်ဘၣ်နီၤ. အဝၤတကနၣ်ဃုာ်ဘၣ်တကးဒံးဘၣ်န့ၣ်ဒုဒီး အဝၤဒုတကျ့ၤနီၣ်ဆိလီၤဘၣ်နီၤ. ဒီးဖဲလီၤဒုသနာ်က့အဝဲဒုကိးဝဲဒၣ်အဝၤနီၤ, တဲဒၣ်ဖုဘှၢ်ဧၢ တဲဝဲ, ပက့ၤလီၤမး တဲ ပက့ၤလီၤလၢဟံၣ်အီၤ တဲဝဲ, ဒီးပဖိဒီးအိၣ်တ့ၢ်လၢဟံၣ်ခံဂၤလီၤ. ဒီးဖဲလီၤဒုဒီးတၢ်မုၢ်ဘှၢ်တဂၤန့ၣ် ဟီဒုတၢ်ဖိခံဂၤယဲၢ်နီၤ, တဘျီဒုအဝဲ ကွၢ်ဃီၤဝဲဒၣ် အမါန့ၣ်, ကွၢ်ဃီၤဝဲလီၤဒုဒီးအဝဲ တဲဝဲဒၣ်န့ၣ်, တလိၣ်ဟဲတဲသးသးဒံၣ်သးဖိဘၣ်တဲ, သးဒံၣ်သးဖိတအိၣ်ဘၣ်တဲဝဲ. ပှၢ်ဖဲလီၤဒုဒီး အမါတခီဒီး အဝဲဆိကမိၣ်ဒီးက့ကၢ်လဲၣ်နၤအဝၤတဂၤဒီး ဒုးညါခါအဲၣ်ဒံၣ်အဖိဂ့ၤ မၤဘၣ်ဃးလၢဒံၣ်အဖိန့ၣ်ဒုဒီး လၢပှၤမ့ၢ်တဲထီၣ်ယဲၢ်ထီၣ်န့ၣ် တဘျီဃီန့ၣ်ဒု အဲၣ်ဝဲဖူလံာ်ဝဲဂ့ၤမး တဘျီညါတဲအဲၣ်ဒံၣ်ဖိလီၤဘၣ်ဃီနၤ. ဒီးဖဲလီၤဒုဒီး အမါဒုကိးက့ၤအီၤယလီၤနၤ, အမါကိးကိးသနာ်က့န့ၣ်ဒုဒီး အဝဲ တန့ၢ်ဘၣ်နၤ, တန့ၢ်ဘၣ်လီၤဒုဒီး ဖဲလီၤဒုအတၢ်န့ၣ် ပှၢ်အမါသနာ်က့န့ၣ်ဒုဒီး အတၢ်န့ၣ်မုၢ်အီၤဒီး ထူၣ်လီၤလံနၤ, ဆီအဝၤတဂၤန့ၣ်ဒုဆီတန့ၢ်ဘၣ်, ဒီးအပျဲၢ်သ့ၣ်တဖၣ်န့ၣ်ဒုဒီး အတၢ်ကိးက့ၤအီၤလၢအမံၤလီၤ, အတၢ်တဲအီၤသရၣ်ဧၢ, ပက့ၤလီၤ ပက့ၤလီၤသဝီပူၤလီၤနီၤ. ဒီးဖဲလီၤဒုဒီး အဝဲတဲဝဲဒၣ်န့ၣ် တလိၣ်ဟဲကိးသးဘၣ် သးခူၣ်ထီၣ်သးခီတန့ၢ်ဒံးဘၣ်. ပှၢ်ဖဲလီၤဒုဒီး မ့မ့ၢ်လၢအမါတခီဒီး ဆိကမိၣ်ဝ့ၢ်အဝၤတဂၤဒီး အဝဲဒုလီၤတိၢ်လီၤဆီလံဝဲဒု, ဘၣ်သ့ၣ်သ့ၣ်ဒု တၢ်ဝံတၢ်နါနုာ်လၢအကိာ်ပူၤလီၤနၤ. တဘျီဒုဒီး ဖဲလီၤဒုဒီး အဝဲတဲဝဲဒၣ် အပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ် တဲဒၣ်အံၤဒု ပကဘၣ်မၤယလဲၣ် တဲဝဲ, ဘၣ်သ့ၣ်သ့ၣ်န့ၣ်ဒုဒီး သုသရၣ်တဂၤဒု တၢ်ဝံတၢ်နါနုာ်လၢအကိာ်ပူၤနီၤ. ဒီးဖဲလီၤဒုဒီး မ့မ့ၢ်လၢအပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ်တခီဒီး အဝဲတဲအၢတဲ မၤတဘၣ်ဘၣ် တဲဝဲ, ဘၣ်မၤယလဲၣ်ဒုတဲ, တၢ်တကျၢၤတၢ်အူတၢ်ပီနီတဂၤဂၤဒီး ဒီးဖဲလီၤဒုဒီး အဝဲဒု တဲဝဲဒၣ်န့ၣ်နီၤ, တဲဒၣ်အံၤဒုမ့ၢ်ယဲန့ၣ်ဒု ပကဖီၣ် ပကလဲၤဃီၤဖီၣ်ဒၣ်ပသရၣ်တဂၤန့ၣ်မးတဲ, ပလဲၤဃီၤဖီၣ် ပဖီၣ်မ့ၢ်န့ၢ်တခီဒီး ဒီးပကက့ၤလီၤတွံၢ်က့ၤအီၤလၢသဝီပူၤလီၤနၤ. ဒီးဖဲလီၤဒုဒီး အဝဲလဲၤဃီၤဝဲဒၣ် လၢတကွံကပၤန့ၣ်နီၤ, လဲၤဃီၤဝဲဒၣ်တကွံကပၤလီၤဒု အတၢ်န့ၣ် လၢလဲၤဃီၤဒ့ဘူးထီၣ်လီၤဒုဒီး ဖဲလီၤဒုဒီး အတၢ်န့ၣ်ဒု ဒ်သိးတၢ်ဖုဘှၢ်တဂၤန့ၣ်ဒု အဝဲထံၣ်ဝဲဒၣ်လၢပှၤကလဲၤဃီၤလၢအအိၣ်လီၤဒု အဝဲကၢထီၣ်ခံလီၤဒီး အဝဲစံၣ်လီၤနၤဧၢ, အဝဲစံၣ်လီၤဒီး အဝဲဟဲဃီၤစံၣ်ဝဲဒၣ်လၢထံပူၤကပၤန့ၣ်နၤ, ဟဲဃီၤစံၣ်ဝဲထံပူၤကပၤ ထံပူၤခိၣ်ထီၣ်လီၤဒု ဖဲလီၤဒုဒီး ပှ့ၢ်အမါဒုဘၣ်ယိၣ်လီၤဝဲဒၣ်လၢအတၢ်ကဖုလီၤဒီးထံပူၤပူၤန့ၣ်နၤဧၢ, ကဖုလီၤဘျီဒီး ဖဲလီၤဒုဒီး အဝဲကိးဝဲဒၣ် အဝၤလီၤလံနၤ, ဖုဘှၢ်ဧၢ တဲဝဲ, မ့ၢ်ယဲန့ၣ်ဒု ပှၤတဖီၣ်နၤဘၣ် ပှၤတလူၤအီၤနၤဘၣ် တဲဝဲ, အိၣ်ဃဲတဲဝဲ, ပှၢ်ဖဲလီၤဒုဒီး အဝဲဆီၣ်လီၤဝဲဒၣ်အဝၤလံနၤဧၢ, ဒီးသနာ်က့န့ၣ်ဒုဒီး မ့မ့ၢ်လၢအဝၤတခီဒု ပှၢ်တၢ်ကွၢ်ထီၣ်ဝဲသ့ၣ်မဲာ်န့ၣ် ဟဲပိာ်သးခံဒုနီၤ, ဟဲပိာ်သးခံဒု သးကက့ၤကိးလီၤသုဖဲအံၤလီၤ ပှၢ်, ပှၢ်ဖဲလီၤဒုဒီး မ့မ့ၢ်လၢအမါတခီဒု တၢ်အဝၤန့ၣ်ဒု အကဲထီၣ်သးဖဲထံပူၤဆူန့ၣ်အပူၤဒီး အဝၤန့ၣ်လဲၤလီၤဖဲထံပူၤပူၤဃိန့ၣ်ဒီး ဟဲကဲထီၣ်လီၤသးပ့ၤနီၣ်သးလီၤဒု တုၤမ့ၢ်လၢတနီၣ်သူၣ်နီၣ်သးလီၤဘၣ်န့ၣ်ဒုဒီး အမါသနာ်က့န့ၣ်ဒုဒီး တုၤမ့ၢ်လၢအဝဲ အဝၤန့ၣ်နၢ်ဟူဝဲတဲဒၣ်ကန့ၣ်လီၤဒုဒီး အမါသနာ်က့န့ၣ်ဒု အဝဲပျံၤတၢ်ယလီၤနၤ, အဝဲပျံၤတၢ်တကးဘၣ်န့ၣ်ဒု ဘၣ်ယိၣ်ဝဲဒၣ်လၢအဝၤန့ၣ် ဖုလီၤဝဲဒၣ်ထံပူၤခိၣ်ထီၣ်လီၤဒု အဝၤန့ၣ်ကသံယဲၢ်မးနီၤ, ပှၢ်ဖဲလီၤဒုဒီး အဝဲဒုမၤဝဲတဘၣ်ဘၣ်နၤဧၢ, မၤတဘၣ်ဘၣ်လီၤဒုဒီး ဖဲလီၤဒုဒီး ပှၢ်လၢအပျဲၢ်ကျါလၢ တၢ်ဖုဘှၢ်သရၣ်တဂၤန့ၣ် အကဲဒၣ်အဖိဒိၣ်တဂၤန့ၣ်မးနီၤ, အဝဲဟဲမၤတၢ်ဖဲန့ၣ်လီၤဒုဒီး တၢ်ဝဲဒု အိၣ်ဝဲဒံးကျီလီၤနၤ, အဝဲသ့ၣ်ညါဝဲတၢ်ဂ့ၢ်တၢ်ကျိၤဝဲ, သ့ၣ်ညါတၢ်ဂ့ၢ်တၢ်ကျိၤလီၤဒီး ဖဲလီၤဒုဒီး အဝဲဒု ဟဲဃီၤဝဲဒၣ်လၢအသရၣ်မုၣ်အအိၣ်န့ၣ် ဟဲဃီၤလီၤဒုဒီး အဝဲဒုသ့ၣ်ညါဝဲလံ တၢ်ဝံတၢ်နါနုာ်ဝဲဒၣ်လၢအသရၣ်ကိးန့ၣ် တဘျီဒုဒီး အဝဲဟဲဃီၤလီၤ အဝဲတဲဝဲဒၣ်သရၣ်မုၣ်န့ၣ်, တဲသရၣ်မုၣ်တဲဝဲ, အံၤဒု သရၣ်တဂၤဒုးဘၣ်သ့ၣ်ဒုးတၢ်ဝံတၢ်နါကနုာ်လၢအကိာ်ပူၤလီၤ တဲဝဲ. ဘၣ်မနုၤအဃိလဲၣ်န့ၣ်တဲ, အတဲဒၣ်ဒုး တမ့ၢ်ပိာ်မးနီတထံၣ်ထံၣ်ဘၣ်. ဒီးတကးဒံးဘၣ်န့ၣ်ဒုးဒီး သးဝဲဒၣ်တသ့ဖဲသ့ဒုး သးကမၤစၢၤအီၤနီၤ. ဒီးဖဲလီၤဒုးဒီး မ့မ့ၢ်ဒၣ်သရၣ်မုၣ်တခီဒုး တဲဝဲဒၣ်, ဒီးဖိဒိၣ်ဧၢ နမၤစၢၤဒ်လဲၣ် တဲ မၤစၢၤမ့ၢ်သ့မၤစၢၤလၢအဆိအချ့တထံၣ်မး တဲဝဲ. မ့တမ့ၢ်ဘၣ်ဒီး သရၣ်တဂၤဒုးကသံဘၣ်ဖုးနီၤ. ဒီးဖဲလီၤဒုးဒီး တၢ်တဲဝဲဒၣ် မ့မ့ၢ်အပျဲၢ်တဂၤန့ၣ်တခီဒုးဒၣ် အအိၣ်လီၤသရၣ်လၢညါခါ အဖါတံၢ်လၢညါန့ၣ်မးနီၤ. အဖါတံၢ်တဂၤန့ၣ်ဒုး အတၢ်ဟ့ၣ်လုၢ်အတၢ်အူတၢ်ပီယံၤ, ဒီးအဝဲတိၢ်နီၣ်ခါန့ၣ် ဝဲကန့ၢ်တစဲးတမှဲယံၤလီၤနီၤ. ဒီးဖဲလီၤဒုးဒီး အဝဲတဲဝဲဒၣ်သရၣ်မုၣ်ယံၤလီၤနီၤ. တဲဒၣ် တဲ မ့ၢ်ယဲန့ၣ်ဒုးဂ့ၤလံတဲဝဲ, သးကမၤန့ၢ်ထံတခွးနီၤ. တဘျီဒီး အဝဲဟံးထီၣ်ဝဲဒၣ်ထံတခွးအံၤနီၤ. ဟံးထီၣ်ဝဲထံတခွးလီၤဒီး အဝဲကွၢ်လီၤလီၤ အဝဲအိၣ်ဖှီၣ်ဖှီၣ်ဖီပဝါ အိၣ်ဖှီၣ်ဖီပဝါ ပှၢ်တဖှီၣ်ခံဖှီၣ်လီၤဒီး အတၢ်န့ၣ်ဒုး အဝဲမၢဝဲဒၣ် အသရၣ်မုၣ်လဲၤဟ့ၣ်ဒုးအီၤ အကစၢ်ဒုးလဲၤဟ့ၣ်ဒုးအီၤတဘူၣ်ဘၣ်. ဘၣ်မနုၤအဃိလဲၣ်န့ၣ် တၢ်ဘၣ်သ့ၣ်ဒုးဒီး အဝဲသ့ၣ်ညါဝဲလီၤသးယ့ၣ်နီၤ. မ့ၢ်လဲၤဟ့ၣ်ဒုးအီၤဝဲဒီး တၢ်ပိာ်မုၣ်လၢအဝဲလဲၤခူၣ်ထီၣ်ဝဲဒၣ်အခီလၢညါတဂၤန့ၣ်ဒုး အဝဲဒုး ဒ်သိးအတၢ်သူၣ်တမံသးတမုာ်အီၤဘၣ်န့ၣ်သုနီၤ. ဘၣ်သ့ၣ်အတၢ်ကမၤသံဘၣ်ဖုးအီၤန့ၣ် အဝဲပျံၤတၢ်ယ့ၣ်နၤဧၢ. ပျံၤတၢ်သနာ်က့န့ၣ်ဒုး ဖဲလီၤဒုးဒီး အဝဲမၢဝဲဒၣ်သရၣ်မုၣ်န့ၣ် အသရၣ်မုၣ်တခီဒုးဒီး အဝဲဒုး ဟံးထီၣ်ဝဲဒၣ်ထံတခွးန့ၣ် ကၠွတနီၤတကၠွန့ၣ်နီၤ. တဘျီဒုးဒီး အဝဲကိးဒီးအဝၤလံနီၤ. တဲဒၣ်ဖုပှၢ်ဧၢ တဲဝဲ အီလီၤထံတခွးမး တဲဝဲ. ပှၢ်ဖဲလီၤဒုးဒီး အဝဲဆီၣ်ဝါအဝၤတဲအီၤလူၤဝ့ၢ် ထံဝဲန့ၣ် တမ့ၢ်ထံဂ့ၤထံဝါဘၣ် ထံဘၣ်အၢလူၤဝ့ၢ်. ပှၢ်ဖဲလီၤဒုးဒီး တၢ်ထံအီၤဒုးဒီး တၢ်အူတၢ်ပီအူလီၤ တၢ်အူတၢ်ပီအဃိန့ၣ်ဒုးဒီး မ့မ့ၢ်လၢအမါတခီဒုးဒီး အဝဲဒုး ကိးဟ့ၣ်ဒုးအီၤဝဲအဝၤန့ၣ်သုနီၤ. ကိးဟ့ၣ်ဒုးအီၤဝဲဒၣ်အဝၤန့ၣ် ကိးဟ့ၣ်ဒုးအီၤတကးဒံးဘၣ်န့ၣ်ဒုး ဆီၣ်ဟ့ၣ်ဒုးအီၤဝဲနီၤ. ဆီၣ်ဟ့ၣ်ဒုးအီၤဝဲသနာ်က့အဝၤဒုးတအီဘၣ်နီၤ. ပှၢ်ဖဲလီၤဒုးဒီး အဝဲတဲဒၣ်အပျဲၢ်န့ၣ် တဲဒၣ် ဖိဒိၣ်သ့ၣ်ဧၢ တဲဝဲ, ဒီးသုသရၣ်တဂၤဒုး မၤဂုၤဂၤမၤတဘၣ်လီၤဘၣ်တဲ. အဃိန့ၣ်ဒုးဒီး ပကဘၣ်အိၣ်ပလီၢ်သူၣ်ပလီၢ်သးလၢအဝဲတချုးထၢၣ်သးဆၢကတီၢ်န့ၣ်ဒုး ပကဘၣ်လူၤဖီၣ်တံၢ်ဂၤလီၤနီၤ. တဘျီန့ၣ်ဒုး အဝဲတဲလီၤဝဲဒၣ်အပျဲၢ်သ့ၣ်တဖၣ်အပူၤလီၤဒီး ဖဲလီၤဒုးဒီး တၢ်ပျဲၢ်အီၤဒုးအိၣ်ဘျုးဂၤညါအဃိန့ၣ်ဒုးနီၤ. အိၣ်ဘျုးဂၤအဃိန့ၣ်ဒုးဒီး အဝဲဒုး ဒ်သိးသရၣ်မုၣ်တဲအသိးန့ၣ်ဒုးဒီး အဝဲမၤယ့ၣ်လီၤနီၤ. တဘျီဒုးဒီး ဖဲလီၤဒုးဒီး အတၢ်န့ၣ်ဒုး တုၤမ့ၢ်လၢ ဒ်သိး အသရၣ်တဂၤန့ၣ် တချုးထၢၣ်သးဆၢကတီၢ်န့ၣ်သုနီၤ. တချုးထၢၣ်သးဆၢကတီၢ်လီၤဒုးဒီး ဖဲလီၤဒုးဒီး အဝဲလဲၤဖီၣ်တံၢ်ဂၤဝဲယ့ၣ်လီၤနီၤ. ပှၢ်လဲၤဖီၣ်တံၢ်ဂၤတၢ်ဂံၢ်ဆူၣ်မးနၤဧၢ, တၢ်တဲပြဲၢ်နုာ်လီၤကိးယါလီၤဒုးဂံၢ်ဆူၣ်ဝဲသုနီၤ. ပှၢ်ဖဲလီၤဒုးဒီး အဝဲကိးပသူဝဲ ပျၢ်ဂ့ၤသး ပျၢ်ဂ့ၤသး တဲဝဲ, ပျၢ်ဂ့ၤသး သးကလဲၤလီၤ ပျၢ်ဂ့ၤသး. ပှၢ်ဖဲလီၤဒုးဒီး ပှၤဟ့ၣ်ဒုးအီၣ်န့ၢ်ဆူၣ်လီၤထံတကွံန့ၣ်, ပှၤဟ့ၣ်ဒုးအီၣ်ဘျီဒုး ဖဲလီၤဒုးဒီး ပှၢ်တၢ်န့ၣ်ဒုး အသရၣ်တဂၤန့ၣ်ညါက့ဒုး အဝဲအီယ့ၣ်လီၤနီၤ. ဘၣ်ဒီးအတၢ်အီလီၤဒီးအတၢ်နုာ်လီၤယဲ တုၤမ့ၢ်လၢထံအူထံပီန့ၣ် နုာ်လီၤလၢကိးလီၤဒုး ပှၢ်ကိးပသူညါ အၢ ကိးဘၣ်သးဒိၣ်မး ကိးဘၣ်သးဒိၣ်မး ပျၢ်ဂ့ၤသး ကိးဘၣ်သးဒိၣ်မး. ပှၢ်ဖဲလီၤဒုးဒီး ပှၤဟ့ၣ်ဒုးအီၣ်ဝံၤလီၤဒုးဒီး အတၢ်န့ၣ်ဒုး အသရၣ်တဂၤန့ၣ်ဒုးဒီး လီၤဃံၤမးဘၢယ့ၣ်လီၤနီၤ. တုၤမ့ၢ်အသရၣ်တဂၤလီၤဃံၤဘၢလီၤဒုး ပှၢ်ဖဲလီၤဒုးဒီး အတၢ်န့ၣ်ဒုး သ့ၣ်ညါဝဲလံ. ဘၣ်မနုၤအဃိလဲၣ်န့ၣ် တၢ်ဝံတၢ်နါဒုးနုာ်လီၤဝဲဒၣ်လၢအသရၣ်ကိးန့ၣ်ဒုး ဘၣ်သ့ၣ်ကထွဲအီၤလံနီၤ. တဘျီဒုး ဖဲလီၤဒုး အတၢ်န့ၣ်အိၣ်တရံးဖိလီၤဒုး ပှၢ်သရၣ်နီၣ်က့ၤသးယ့ၣ်လီၤနီၤ. သရၣ်နီၣ်က့ၤသးလီၤဒုး ဖဲလီၤဒုးဒီး မ့မ့ၢ်လၢ အသရၣ်မါတခီဒုး အဝဲကွၢ်ဝဲဒၣ်အဝၤန့ၣ် ဖုပှၢ်တဲဝဲ နဘၣ်ဒ့မနုၤလဲၣ်နီၤ. ပှၢ်ဖဲလီၤဒုးဒီး မ့မ့ၢ်လၢအဝၤတခီဒုးကွၢ်ဝဲဒၣ်အမါန့ၣ် ယဘၣ်မနုၤလဲၣ်နီၤ. အဝဲဒုးသ့ၣ်ညါလၢ ဒ်သိးတၢ်ဘှံးတၢ်တီၤသး အစုလီၤကၢ်ခီၣ်လီၤကၢ်တခါလီၤမးနီၤ. တဘျီဒုးဒီး အဝဲသံကွၢ်ဒၣ်အမါန့ၣ် တဲအမုၢ်ပှၢ်ဧၢတဲဝဲ သးဘၣ်မနုၤလဲၣ်တဲဝဲ. ပှၢ်ဖဲလီၤဒုးဒီး အမါသနာ်က့န့ၣ်ဒုးဒီး အဝဲတၢ်သူၣ်ကိၢ်သးဂီၤလၢအဝၤဂီၢ်ဝဲနီၤ. တဘျီဒုးဒီး အဝဲတဲဒၣ်အဝၤန့ၣ် တဲဒၣ်ဖုပှၢ်ဧၢတဲဝဲ အံၤဒုးဒီးပလူၤနၤပဃိနၤညါန့ၣ်နီၤ. တၢ်ဝံတၢ်နါနုာ်လၢနကိာ်ပူၤသ့ၣ် အဝဲတဲဖျါဒၣ်အဝၤန့ၣ်နီၤ. ပှၢ်ဖဲလီၤဒုးဒီး အဝၤတခီဒုး တဲဝဲဒၣ်အမါန့ၣ် မုၢ်ပှၢ်ဧၢတဲဝဲ သးတသ့ၣ်ညါမးတၢ်နီတမံၤမံၤမးလံနီၤ. သနာ်က့သးသ့ၣ်ညါလၢသးစုလီၤကၢ်ခီၣ်လီၤကၢ်တခါလီၤနီၤ. ဒီးဖဲလီၤဒုးဒီး မ့မ့ၢ်လၢအမါတခီဒီး အဝဲတဲဝဲဒၣ်အပျဲၢ်န့ၣ်နီၤ တဲဒၣ်ဖိဒိၣ်သ့ၣ်တဲ အံၤဒုးဒီး တွံၢ်ထီၣ်က့ၤသုသရၣ်တထံၣ်နီၤတဲ ဘၣ်မနုၤအဃိလဲၣ်န့ၣ် က့ၤဟီတွံၢ်အီၤလၢဒဲန့ၣ်တဲ ဒီးကအိၣ်ဘှံးအိၣ်သါလီၤဒီး မုၢ်ဘၣ်လီၤလီၤဒုး ပကက့ၤလီၤလီၤ. ဒီးဖဲလီၤဒုးဒီး ပှၤတွံၢ်ထီၣ်က့ၤဝဲအသရၣ်န့ၣ်နီၤ ပှၤတွံၢ်ထီၣ်ပှၤပုၢ်ထီၣ်လီၤဒုးဒီး ပှၤက့ၤပုၢ်ဃီက့ၤဝဲဒၣ်လၢအဒဲန့ၣ် က့ၤအိၣ်ဘှံးလီၤဒုးဒီး ဖဲလီၤဒုးဒီး အတၢ်န့ၣ်ဒုး မုၢ်ဘၣ်ညီနုၢ်ယ့ၣ်လီၤနီၤ. တုၤမုၢ်ဘၣ်လီၤဒုးဒီး အတၢ်န့ၣ်ဒုး ဒီမါဝၤခံဂၤန့ၣ်ဒုးဒီး အဝဲက့ၤလီၤက့ၤဝဲဒၣ်လၢသဝီပူၤန့ၣ်နီၤ. က့ၤလီၤသဝီလီၤဒုး မ့မ့ၢ်လၢအပျဲၢ်ကျါန့ၣ်တခီဒုးဒီး ပှၢ်အဝဲပျံၤတၢ်ယ့ၣ်လီၤနၤဧၢ. ဒီးဒ်သနာ်က့န့ၣ်ဒုး မၤဝဲတဘၣ်ဘၣ်. ဘၣ်မနုၤအဃိလဲၣ်န့ၣ် တၢ်ညီနုၢ်န့ၣ်ဒုးဒီး အဝဲဘၣ်သ့ၣ်ဘၣ်မံခိးဝဲဒၣ် ဒဲမၢ်နီၤ, ဘၣ်မံခိးဝဲဒၣ် ဒ်သိးတၢ်လီၢ်တၢ်ကျဲန့ၣ်, ဘၣ်မံခိးလီၤဒုးဒီး မုၢ်ဂီၤခီဒုးဒီး ဘၣ်ဂဲၤထၢၣ်မၤပျီမၤကစဲမၤကဆီတၢ်န့ၣ်သုနီၤ. ဒီးဖဲလီၤဒုးဒီး အတၢ်န့ၣ်ဒုး အပျဲၢ်ခံဂၤသၢဂၤန့ၣ်လီၤဒုးဒီး အဝဲမံဝဲဒၣ်န့ၣ်နီၤ, မံဝဲလီၤဒုးဒီး အတၢ်န့ၣ်လၢ မုၢ်နၤခီန့ၣ်နၤဧၢ, မုၢ်နၤခီန့ၣ်လီၤဒုးဒီး ဒ်သိးပှၤဟဲ တမၤသီၣ်ဝဲဒၣ်ဒ်သိးကနိးန့ၣ် အတၢ်သီၣ်ဝဲဒၣ်ကျ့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 န့ၣ်, ဒီးဖဲလီၤဒုးဒီး မ့မ့ၢ်လၢ သရၣ်တဂၤန့ၣ် အဖိဒိၣ်တခီဒုးဒီး အဝဲဒုးနၢ်ဟူဝဲဒၣ်ဆိလၢကတၢၢ်လီၤနီၤ. အဝဲနၢ်ဟူဝဲဒၣ် မ့ၢ်ဆိကမိၣ်ဒၣ် ကျီၢ်ဟဲအီၣ်ဆၣ် ပနၢ်ဟဲအီၣ်ဆၣ်လၢကရၢ လၢဒ်သိး ဟီၣ်ခိၣ်တဆူအလီၢ်ဘၣ်နီၤ. ဒီးဖဲလီၤဒုးဒီး အဝဲကနၣ်ဝဲဒၣ်န့ၣ် အတၢ်န့ၣ်သီၣ် ဒ်သိးပှၤကနိးသီၣ်န့ၣ်သုနီၤ, ကနိးလၢထးန့ၣ် အတၢ်သီၣ်ရ့ရ့ရ့လီၤဒုးဒီး ဖဲလီၤဒုးဒီး အဝဲဒုး တပလီၢ်သးဘၣ်, တပလီၢ်သးဘၣ်လီၤဒီး ဆိကမိၣ်ဒၣ် တၢ်အံၤဒီးမုၢ်နၤတၢ်ခံးဒီး ကျီၢ်ဟဲအီၣ်ဆၣ် ပနၢ်ဟဲအီၣ်ဆၣ်ဒီးမ့ၢ်ဝဲလဲၣ်နၤ, ဒီးဟဲအီၣ်ဆၣ်ဒီး ဟဲအီၣ်ဆၣ်ဒီးလၢပှၤဟီၣ်ခိၣ်လီၢ်ဒီးမ့ၢ်ဝဲလဲၣ်, တကးဒံးဘၣ်န့ၣ် အတၢ်န့ၣ်ဟဲသီၣ် ဒ်ယံာ်န့ၣ် ဒ်ဘူးထီၣ်လီၤဒဲမၢ်နီၤ. စးအခါန့ၣ် အသီၣ်ဆံးဒံးလီၤနၤ, အတၢ်န့ၣ် ဝဲတုၤမ့ၢ်လၢအဝဲဆ့ၣ်နီၤကနၣ်လီၤဒီး ဒ်ယံာ်န့ၣ် ဒ်ဘူးထီၣ်လီၤဒဲလီၤနၤ. ဒီးဖဲလီၤဒုးဒီး အတၢ်သီၣ်ယံာ်ထီၣ်ယံာ်ထီၣ်လီၤဒုးဒီး အတၢ်သီၣ်ရ့ရ့ကျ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 ့လီၤဒုး အတၢ်ဘူးထီၣ်ဘူးထီၣ်လီၤဒုး ဒ်သိးအတၢ်ဟဲထီၣ်သီၣ်လၢဒဲပူၤန့ၣ်နၤ. ဒ်သိးအတၢ်ဟဲထီၣ်သီၣ်ဒဲပူၤလီၤဒုး ဖဲလီၤဒုးဒီး အဝဲတဲဝဲဒၣ်န့ၣ် အဝဲဆိကမိၣ်ဝဲဒၣ်န့ၣ်, ဆိကမိၣ်ဝဲလီၤဒီး အဝဲဆိကမိၣ် မ့ၢ်ဝဲလဲၣ်နၤ, ဒီးတၢ်သီၣ်ကျ့ကျ့ကျ့တခါဒီး ဆိကမိၣ်ဒီး လၢကျီၢ်အီၣ်ဆၣ်ပနၢ်အီၣ်ဆၣ်ဟဲနုာ်လၢပှၤကရၢပူၤဒီး သနာ်က့န့ၣ်ဒီး တမ့ၢ်လၢၤဘၣ်, ဟဲထီၣ်သီၣ်တုၤညီလၢဒဲပူၤဒုးနၤ. တဘျီဒီး ဖဲလီၤအဝဲကိးဂဲၤထၢၣ်ဝဲဒၣ် ပှၤမၤတၢ်ဖိကျါန့ၣ်နၤ, ကိးဂဲၤထၢၣ်လီၤဒီး တဲဒၣ်ခွါခွါခွါ, ခွါသ့ၣ် ဂဲၤထၢၣ်ဒံးတဲဝဲ, ဒီး တၢ်ကျ့ကျ့သီၣ်တခါတဲဝဲ, ဒ်သိးကျီၢ်အီၣ်ဆၣ်ပနၢ်အီၣ်ဆၣ်န့ၣ် ကနိးသီၣ်တခါန့ၣ် အတၢ်ဟဲထီၣ်သီၣ်သီၣ်သီၣ်တုၤလၢဒဲပူၤလံနၤ. ဒီးဖဲလီၤဒုးဒီး တုၤမ့ၢ်လၢအဝဲကိးဂဲၤထၢၣ်ပှၤညီပူၤလီၤဒုးဒီး ဖဲလီၤဒုးဒီး အဝဲသ့ၣ်လဲၤထီၣ်ဝဲဒၣ်န့ၣ် လဲၤထီၣ်လီၤဒုးဒီး ဖဲလီၤဒုး အဝဲအိးထီၣ်ကြဲးနၤ, အိးထီၣ်ကြဲးတထံၣ်တၢ်နီတမံၤမံၤနၤ, တထံၣ်တၢ်နီတမံၤမံၤလီၤ အဝဲနၢ်ဟူပသ့ဒုးလၢ တၢ်နံၤသီၣ်လၢ ဒ်သိးသ့ၣ်ခံန့ၣ်သ့နီၤ, တၢ်အိၣ်လၢသ့ၣ်ဖးဒိၣ်ထူဝဲ, ဒီးတၢ်နံၤသီၣ်မးန့ၣ် ကးကးကး ကးကးကးန့ၣ် ပှၢ်ဖဲလီၤဒုးဒီး အတၢ်န့ၣ်ဒုး တဖှဲးန့ၣ်ဒုးဒီး ပျံၤတၢ်လီၤဒုး က့ၤနုာ်ဝဲဒၣ်လၢအဒဲကိန့ၣ်, က့ၤနုာ်ဝဲဒၣ်လၢအဒဲကိဘျီဒီး ဖဲလီၤဒုးဒီး အဝဲသ့ၣ်တဲအသးလၢ တၢ်ဒုးမ့ၢ်ဝဲလဲၣ်နၤ, တၢ်လီၤတၢ်တခါ, ပှၢ်ဖဲလီၤဒုးဒီး မ့မ့ၢ်လၢ သရၣ်တဂၤန့ၣ် အဖိဒိၣ်တခီဒုး အဝဲသ့ၣ်ညါဝဲလံဘၣ်သ့ၣ်န့ၣ်ဒုးဒီး တၢ်မုၢ်ဘှီၣ်လၢအဝဲလဲၤခူၣ်ထီၣ်ဘၣ်ဝဲဒၣ်ပှၤခီန့ၣ်သုနီၤ, ဘၣ်သ့ၣ်န့ၣ်ဒီး အဝဲဒုး အတၢ်ဟဲက့ၤလီၤအီၤနၤ, ပှၢ်အဝဲဒုးပျံၤတၢ်တကဲလၢၤဘၣ်နၤ, ဒီးဖဲလီၤဒုးဒီး အဝဲဒုး တၢ်တနၤန့ၣ်ဒုး အဝဲသ့ၣ်တဖှဲးန့ၣ်ဒုးဒီး အဝဲဒုး မံဝဲတဘူၣ်လၢၤဘၣ်နီၤ, မံဝဲတဘူၣ်ဘၣ်လီၤဒီး အတၢ်အိၣ်ယံာ်လီၤနၤ, အိၣ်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  ပှၢ်တၢ်န့ၣ် ဆၢမၤဝဲဒၣ်လၢမုၢ်ဝါယံာ်လီၤနၤ, သနာ်က့န့ၣ် မုၢ်တဝါတန့ၢ်အီၤဒံးဘၣ်နီၤ, မုၢ်တဝါလီၤဒုးဒီး မ့မ့ၢ်အတကိးလၢန့ၣ်ဟီဒုးဒီး တၢ်မံလီၤဒၢး ကိးမံဝဲဒီးနၤလီၤဒီး တၢ်မံလီၤဒၢးလီၤဒုးဒီး အဝဲမံကမၣ်ဘၣ်လိာ်သးလီၤ, ကမံကမၣ်သးလီၤ ကဘၣ်ဝဲဖဲ 4 နၣ်ရံၣ် 5 နၣ်ရံၣ်တခွဲးတခွဲးန့ၣ်သုနီၤ, တဘျီန့ၣ်ဒုး ဖဲလီၤဒုးဒီး ဒ်သိးတၢ်ဟဲတကျီၢ်ကျဲန့ၣ်လီၤ, ဒ်သိးတၢ်ဟဲတကျီၢ်ကျဲ ဒီဒီဒီ ဒီဒီဒီ ပှၢ်ဖဲလီၤဒုးဒီး အဝဲနၢ်ဟူဝဲယံာ်လီၤနၤ, နၢ်ဟူလီၤဒုးဒီး ဖဲလီၤဒုးဒီး အဝဲလဲၤထီၣ်ဝဲယၤ, လဲၤထီၣ်ဝဲတဂၤလီၤတၢ်ဘျီန့ၣ် တၢ်ဘၣ်မနုၤအဃိလဲၣ် ဒွးဝဲဒၣ် မုၢ်ကဝါလီၤမးတယံာ်ဘၣ်ဒီး တဘၣ်နီတမံၤယဘၣ်လဲၣ်နီၤ, တဘျီဒုးဒီး အဝဲလဲၤထီၣ်လီၤလဲၤအိးလီၤဒုးဒီး တဘျီတုၤမ့ၢ်လၢအဝဲလဲၤအိးလီၤဒုး အဝဲဒုး ထံၣ်ဝဲဒၣ်လၢ တၢ်မုၢ်ဘှီၣ်လၢအဝဲလဲၤခူၣ်ဝဲဒၣ်အခီတဂၤန့ၣ်သုနီၤ, ဝဲထံၣ်ဝဲလီၤဒုး အဝဲဖုးဘၣ်သးယံာ်လီၤနၤ, ဖုးဘၣ်သးဘၣ်န့ၣ် အဝဲလီၤဃံၤမးဘၣ်ဝဲယံာ်လီၤနၤဧၢ, ပှၢ်ဖဲလီၤဒုးဒီး တုၤမ့ၢ်အဝဲလီၤဃံၤလီၤဒုးဒီး ဖဲလီၤဒုး အတၢ်န့ၣ်ဒုး ကရီဂ့ၤထၢၣ်ကဒါဟဲက့ၤနုာ်ဝဲဒၣ်လၢအဒဲကိန့ၣ် လၢဟဲက့ၤနုာ်လီၤဒုးဒီး တကိးလၢန့ၣ်ဟီဒုးနီၣ်ထီၣ်ဝဲသးန့ၣ်နၤ, အတကိးနီၣ်သးလီၤဒုးဒီး အဝဲတကိးသ့ၣ်တဖၣ်န့ၣ်သံကွၢ်န့ၣ်, အတကိးတဲအီၤ ဘၣ်မနုၤလဲၣ်နၤခွါ, ဒီးဖဲလီၤဒုးဒီး အဝဲဒုးသ့ၣ်ညါဝဲသနာ်က့န့ၣ် တတဲဖျါဝဲဘၣ်, ဘၣ်မနုၤတတဲဖျါဝဲဘၣ်လဲၣ်န့ၣ်, ဘၣ်ယိၣ်ဝဲဒၣ်လၢအတကိးလၢန့ၣ်ဒုး ကပျံၤတၢ်ဒိၣ်ထီၣ်မးနီၤ, ဒီးဖဲလီၤဒုးဒီး အဝဲတဲ တဘၣ်နီတမံၤမံၤဘၣ်တဲ ဒီးတၢ်လဲၤမုၢ်တၢ်လီၤဃံၤဒၣ်လီၤနီၤ, ဒီးဖဲလီၤဒုးဒီး ပှၤဒုးပှၤတပာ်သူၣ်ပာ်သးနီတမံၤမံၤဘၣ်နၤ, ဒီးအတၢ်န့ၣ်ဒုးဒီး မ့မ့ၢ်လၢ သရၣ်တဂၤန့ၣ် အဖိဒိၣ်တဂၤန့ၣ် ခီဒုး ပှၤအဝဲသ့ၣ်ညါတၢ်ဂ့ၢ်တၢ်ကျိၤအဃိန့ၣ်ဒုးဒီး ပှၤတုၤမ့ၢ်လၢမုၢ်ဝါလီၤဒုဒီး အဝဲ အသရၣ်တကျးန့ၣ်ဒုဒီး ဟဲက့ၤဝဲဒၣ်လၢအပိာ်မုၣ်တဂၤလီၤ. အပိာ်ခွါတဂၤန့ၣ်ဒုဒီး ဟဲလီၤဘၣ်နီၤ. ဒီးဖဲန့ၣ်လီၤဒုဒီး အဝဲဃ့ဝဲဒၣ်အခွဲးန့ၣ် ဃ့ဝဲဒၣ်အခွဲးလီၤဒု တဲဝဲဒၣ်န့ၣ်နီၤ, တၢ်ကက့ၤလီၤလၢသဝီနီတကၠိၢ်မး တဲဝဲ. ဒီးဖဲန့ၣ်လီၤဒုဒီး မ့မ့ၢ်အသရၣ်မုၣ်တခီဒီး အတၢ်တဲဘၣ်န့ၣ် ဒီးက့ၤန့ၣ်လီၤဖိဒိၣ် တဘၣ်နီတမံၤမံၤဘၣ်နီၤ. ဒီးဖဲန့ၣ်လီၤဒုဒီး အဝဲက့ၤဝဲဒၣ်န့ၣ်နီၤ. က့ၤလီၤဒုဒီး အဝဲက့ၤဝဲဒၣ်လၢ အဖါတံၢ်သရၣ်တဂၤန့ၣ်အအိၣ်န့ၣ်နီၤ. က့ၤလီၤဒုဒီး ဖဲလီၤဒုဒီး အဝဲလဲၤတဲဝဲဒၣ်ဖါတံၢ်သရၣ်န့ၣ် တဲဒၣ် ဖါတံၢ်သရၣ်ဧၢ တဲဝဲ, အံၤဒု တၢ်ပိာ်မုၣ်လၢညါဂၤတဲ ပလဲၤခူၣ်ထီၣ်အခီၣ်လၢမုၢ်နၤတၢ်ခံးတဂၤန့ၣ်ဒု ဒီးခဲခါဒုဒီး အဝဲဒု အသံညါက့ၤ အက့ၤတလဲၤဘၣ်တဲ. ဒီးခီဖျိလၢ ဖိနွံဘၣ်လၢအကိးယါန့ၣ်ဒုဒီး အဝဲဒု ဘၣ်ဒီးအတသံဘၣ်နီၤ. ဒီးဖဲလီၤဒုဒီး မ့မ့ၢ်အသရၣ်တဂၤန့ၣ်တခီဒုဒီး အသရၣ်ဖါတံၢ်တခီဒီး အဝဲတဲဝဲဒၣ်န့ၣ် အတဲဝဲဒၣ် နဟးတဲကြီမနုၤလဲၣ်တဲ, အသ့ၣ်အလီၤမၢ်ဖးယံာ်ကံလံနီၤ. ပှၢ်ဖဲလီၤဒုဒီး မ့မ့ၢ်လၢအဖိဒိၣ်တခီဒီး အဝဲတဲဝဲန့ၣ် အတဲဒၣ် အတလီၤမၢ်ဘၣ်တဲဝဲဒၣ် သးထံၣ်တဲဝဲ, သးအိၣ်ဖဲပှၤဟီၣ်ခိၣ်တဘ့ၣ်န့ၣ်အပူၤန့ၣ်ဒု သးထံၣ်ဒု သးမဲာ်တကးဒံးဘၣ်န့ၣ်ဒုဒီး အတၢ်ဟဲက့ၤလီၤတၢ်န့ၣ်ဒုဒီး သးနၢ်ဟူနၤ. ပှၢ်ဖဲလီၤဒုဒီး အဝဲတဲပၠးန့ၢ်အသရၣ်တဂၤလီၤဒုဒီး အသရၣ်တဂၤန့ၣ်ခီဒီး အဝဲတဲဝဲန့ၣ် မ့ၢ်ယဲန့ၣ်ဒုဒီး သးကလဲၤကွၢ်စၢၤကွၢ်တထံၣ်မးနီၤ. သနာ်က့န့ၣ်ဒုဒီး အဝဲတဲလီၤဝဲသးခံဂၤလီၤနီၤ. တဲဒၣ်အံၤဒုဒီး သးမ့ၢ်လဲၤဒု သးကပာ်သးဒ်သိးသးလဲၤဃုဒုးအီၣ် တၢ်ဒိးတၢ်လၣ်လၢပှၤကျိာ်ပူၤလီၤ. သနာ်က့န့ၣ်ဒုဒီး နတဘၣ်ဒုးသ့ၣ်ညါပှၤညီနီတဂၤဂၤတဂ့ၤနီၤ. ဒီးဖဲလီၤဒုဒီး မ့မ့ၢ်အပျဲၢ်တဂၤန့ၣ်ခီဒီး အဝဲတဲဝဲန့ၣ် တဲဂ့ၤလံတဲဝဲ, တၢ်သနာ်က့န့ၣ်ဒုဒီး သးတဒုးသ့ၣ်ညါပှၤညီနီတဂၤဂၤယဘၣ်နီၤ. ဒီးဖဲလီၤဒုဒီး အဝဲသ့ၣ်ဒီပျဲၢ်ဒီရၣ်ခံဂၤန့ၣ်ဒု တဲလီၤသးဝံၤလီၤဒုဒီး ဖဲလီၤဒု မ့မ့ၢ်လၢအပျဲၢ်တခီဒုဒီး တုၤမ့ၢ်လၢမုၢ်ဘၣ်လီၤဒုဒီး အဝဲက့ၤထီၣ်ကဒါက့ၤဝဲဒၣ်လၢ ပှၤဟီၣ်ခိၣ်ကပ့ၤပူၤန့ၣ်သုနီၤ, လၢအဝဲမၤတၢ်တၢ်လီၢ်န့ၣ်သုနီၤ. ဒီးက့ၤလီၤဒုဒီး ဖဲလီၤဒုဒီး အဝဲက့ၤဆၢကတီၢ်ဒုဒီး တၢ်အသရၣ်မုၣ်အီၤဒု အဝဲက့ၤယလံနီၤ, က့ၤဝဲဒၣ်လၢသဝီယလံ. ဒီးဖဲလီၤဒုဒီး အဝဲက့ၤအိၣ်ဒီးဝဲဖဲ အဒဲန့ၣ်သုနီၤ, က့ၤအိၣ်အီၤတမ့ၢ်က့ၤအိၣ်တဂၤယဘၣ်, က့ၤအိၣ်လီၤသမူတကိးတဘျုးဂၤညါနၤ, ဒီးတၢ်မုၢ်ဘှၢ်တဂၤန့ၣ်တခီဒီး တၢ်ပျဲၢ်အိၣ်ဝဲဒၣ်တဘျုးဂၤယညါအဃိန့ၣ်နီၤ. ဒီးဖဲလီၤဒုဒီး အဝဲဒုက့ၤအိၣ်ဒီးဝဲဒၣ်တၢ်တနၤန့ၣ်ဒု ပှၤ အတၢ်န့ၣ်ဒု ကဘၣ်ဒီးဖဲ မုၢ်နၤခီဒီး 12 နၣ်ရံၣ်ဆၢကတီၢ်န့ၣ်သုနီၤ. ပှၢ်တဘျီန့ၣ်ဒု ဖဲလီၤဒုဒီး အတၢ်န့ၣ်ဒု ဒ်သိးပှၤဟဲတကျီဝဲဒၣ် ဒ်သိးအဒဲကပၤန့ၣ် ဘၣ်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  ဘၣ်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  ပှၢ်ဖဲလီၤဒုဒီး အဝဲဒု နီၣ်ထီၣ်ဝဲကိးဂၤဒဲးန့ၣ်နၤဧၢ, နီၣ်ထီၣ်ကိးဂၤဒဲးလီၤဒုဒီး ဖဲလီၤဒုဒီး တၢ်တနီၤနီၤဒု ဒ်သိး အညါဒီးပှၢ်အိၣ်ယလီၤနီၤ, ညါပှၢ်အိၣ်ယလီၤ. ဒီးဖဲလီၤဒုဒီး အဝဲဒု သ့ၣ်စံၣ်လီၤကွၢ်နၤ, စံၣ်လီၤကွၢ်လီၤဒုဒီး အဝဲထံၣ်ကၠိဝဲဒၣ်လၢ ဒ်သိးပှၤပိာ်မုၣ်ဖိတဂၤနၤဧၢ, အဝဲစံၣ်ဝဲဒၣ်ဆ့ကၤ ဝါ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  ဝါဝါဝါ သနာ်က့န့ၣ် လူၤလ့ဝဲဒၣ်လီၤဒၣ်မံန့ၣ်နၤ, လူၤလ့ဝဲသနာ်က့န့ၣ်ဒု ဒ်ဘျီဒု ဒ်သိးအဝဲတထံၣ်ထွဲဘၣ်နၤဧၢ, ဒ်သိးတထံၣ်ထွဲဘၣ်လီၤဒုဒီး ဖဲလီၤဒုဒီး အတၢ်န့ၣ် စံၣ်ဃီၤဖဲတကွံခိၣ်ဆိလီၤဒု အတၢ်လီၤမၢ်ဒီးလီၤနၤ, အတၢ်လီၤမၢ်လီၤဒုဒီး ဖဲလီၤဒုဒီး ပှၤတဖှဲးန့ၣ်ဒု တဲဝဲဒၣ် ဒီးပဟဲအိၣ်လၢညါလၢညါဒီး တထံၣ်တၢ်လီၢ်ပှၤနီတဘျီဘျီ, ဒီးတၢ်တတီၤညါအံၤဒီး ဘၣ်မနုၤလဲၣ်နၤ, ဟးထံၣ်ညီတၢ်လၢလၢဘၣ်လၢလဲၣ်လီၤနၤ, ပှၢ်တဖှဲးန့ၣ်ဒု တဲလီၤသးလံနၤ, တဲလီၤသးလီၤဒုဒီး ဖဲလီၤဒုဒီး အဝဲသ့ၣ်အီၤဒု တၢ်လဲၤအီၤဒီးလဲၤကိးဂၤဒဲး, က့ၤအီၤဒီးက့ၤကိးဂၤဒဲးယါန့ၣ်, ဒီးဖဲလီၤဒုဒီး အဝဲသ့ၣ်က့ၤထီၣ် အိၣ်ဝဲဒၣ်လၢအဒဲပူၤန့ၣ်နၤ, က့ၤထီၣ်အိၣ်ဒီးဝဲဒၣ်လၢအဒဲပူၤလီၤဒုဒီး ဖဲလီၤဒုဒီး က့ၤကွဲဒၣ်လၢသ့ၣ်ကမံလီၤန့ၣ်သုနီၤ, တုၤမ့ၢ်လၢအဝဲကမံလီၤဒုဒီး ဖဲလီၤဒုဒီး အတၢ်န့ၣ်ဒု ဒ်သိးလၢသ့ၣ်ခံန့ၣ် ပှၤကိးပသူသီၣ်ဝဲဒၣ်တဂၤနီၤ, ပှၤကိးပသူသီၣ်လီၤဒီး အတၢ်သီၣ်မး ဝါ ဝါ ဖဲလီၤဒုဒီး အဝဲသ့ၣ်ဆိကမိၣ်အုၣ်ဝဲ မ့ၢ်မနုၤဒုသီၣ်ယလဲၣ်နီၤ, တဘျီဒုဒီး ဖဲလီၤဒုဒီး မ့မ့ၢ်လၢအသကိးဃၣ်ဃၢၤလၢန့ၣ်ဒုဒီး အဝဲနၢ်ဟူသနာ်က့ဒ်သိးဒီး ပာ်နၢ်ဟူသးဘၣ်အိၣ်ဒ့ကျီတကျါန့ၣ်, မ့မ့ၢ်လၢသရၣ်တဂၤန့ၣ် အဖိဒိၣ်တခီဒုဒီး အဝဲနၢ်ဟူလီၤဒုဒီး ဆိကမိၣ်ဝဲဒၣ်ကလဲၤထီၣ်ကွၢ်စၢၤကွၢ်ထံၣ်နၤ, တဘျီဒုဒီး အဝဲလဲၤအိးထီၣ်ဝဲဒၣ်ကြၢးန့ၣ် လဲၤအိးထီၣ်ဝဲဒၣ်ကြၢးဃဲလီၤဒုဒီး တဘျီဒုဒီး အဝဲလဲၤယွၤန့ၣ်ဒု ပှၤလၢသ့ၣ်ခံန့ၣ် အဝဲထံၣ်ဝဲဒၣ်တၢ်ပိာ်မုၣ်တဂၤန့ၣ်သုနီၤ, တၢ်ပိာ်မုၣ်တဂၤန့ၣ် ကးယၤဆ့ကၤဝါဝါ တၢ်နံၤဘၣ်န့ၣ် တၢ်နံၤဘၣ်ညါဖးဒိၣ်န့ၣ်နီၤ, အတၢ်နံၤလီၤဒု ဖဲလီၤဒုဒီး အတၢ်တဲဝဲန့ၣ် လၢညါခါန့ၣ်ဒု သုနလဲၤခူၣ်ထီၣ်ဝဲဒၣ်သးခီနီၤ, သနာ်က့န့ၣ်ဒု ခါခါဒုဒီး လီၤဘၣ်က့ၤဝဲဒၣ်နကလဲၤလီၤနီၤ, အဃိန့ၣ် စံၣ်အိၣ်ဖဲလဲၣ်စံၣ်အိၣ်ဒု စံၣ်အိၣ်တပူၤလီၤဘၣ်, ဒီးနကဘၣ်သံဝဲဒၣ်လၢယစုပူၤလီၤ, ပှၤဖဲလီၤဒုဒီး အဝဲနၢ်ဟူ ဝဲဒၣ်တၢ်ကလုၢ်တဲယၤလီၤဒီး အဝဲဟဲက့ၤနုာ်လီၤဝဲဒၣ်လၢ အဒဲဝဲယ့ၢ်လီၤနၤဧၢ, ဟဲက့ၤနုာ်လီၤဝဲညါန့ၣ် ပှၢ်တနီၤတစဲးယ့ၢ်လီၤနၤ, ပှၢ်ဖဲလီၤဒုဒီး အတၢ်န့ၣ်ဒုတုၤမ့ၢ်လၢအဝဲဟဲက့ၤနုာ်လီၤဒီး အဝဲဆိကမိၣ်ဝဲဒၣ် ကကလဲၣ်နၤ အဝဲဒု တၢ်ပိာ်မုၣ်တဂၤန့ၣ်ဒု အဝဲဒု ဘၣ်ဒီးဒု ကလူၤမၤသံယၤလီၤနၤ, ပှၢ်ဖဲလီၤဒုဒီး အဝဲပျံၤတၢ်ယ့ၢ်လံနၤဧၢ, အဝဲပျံၤတၢ်လီၤဒီး ဖဲလီၤတုၤမ့ၢ်ဒီးလၢ မၤလီၤတဂီၤဘျီဒီး ပှၢ်အသရၣ်တဂၤန့ၣ်ဒု ဟဲထီၣ်လံတဘျီဒီး အသရၣ်ဟဲထီၣ်လီၤဒီး ဖဲလီၤဒုဒီး အဝဲတဲပၠးန့ၢ်ဝဲဒၣ်တၢ်ဂ့ၢ်တၢ်ကျိၤန့ၣ်သုနီၤ, လၢတၢ်ပိာ်မုၣ်တဂၤန့ၣ် အတၢ်လီၢ်အတၢ်တဲအီၤန့ၣ်န့ၣ်, ဒီးဖဲလီၤဒုဒီး အသရၣ်တခီဒီး အတၢ်တဲဝဲအီၤန့ၣ် အတၢ်တဲအီၤတနာ်က့ၤဝဲတနၢ်ဟူယ့ၢ်ဘၣ်နီၤ, ဘၣ်မနုၤအဃိလဲၣ် တၢ်ခံဂၤဒီပျဲၢ်ဒီသရၣ်န့ၣ်တခီဒုဒီး ဒီဖိဒိၣ်န့ၣ်ဒု အဝဲဒု ဒ်သိးအဝဲမၤတၢ်ခိသူၣ်တခါအံၤလီၤမးနီၤ, ဘၣ်မနုၤအမၤတၢ်ခိသူၣ်လဲၣ် တၢ်ဝဲသ့ၣ် လၢညါခါဒီး အဝဲလဲၤခူၣ်လီၤဝဲဒၣ်တၢ်ပိာ်မုၣ်တဂၤအခီဒီး ဒီးဖဲလီၤတၢ်ပိာ်မုၣ်န့ၣ် ဒ်သိးအဝဲသူၣ်တမံသးတမံဝဲသ့ၣ်ဘၣ်မးနီၤ, ဒီးဖဲလီၤဒုဒီး ခံဂၤန့ၣ်ဒု ဒ်သိးအဝဲမၤတၢ်ခိသူၣ်လီၤဒီး အဝဲတဲသ့ၣ်မနုၤတဲလၢပှၤတနၢ်ဟူဘၣ်နီၤ, ဒီးတဲပှၤတနၢ်ဟူဘၣ်လီၤဒီး ဖဲလီၤဒုဒီး မ့မ့ၢ်လၢအသရၣ်တခီဒီး အတၢ်တဲဝဲအီၤန့ၣ် အတၢ်တဲအီၤကိၢ်တဂ့ၤ, ဒီးယဟ့ၣ်ဒုးပာ်နၤတၢ်အူတၢ်ပီလၢညါလၢန့ၣ် တိၢ်နီၣ်န့ၢ်လီၤမ့ၢ်ယါ, ဒီးဖဲလီၤဒုဒီး အဝဲဒု တဲဝဲဒၣ်အသရၣ်န့ၣ်သုနီၤ, တဲဒၣ်ဖါတံၢ်န့ၣ်, တဲဒၣ် ဖါတံၢ်သရၣ်ဧၢ တဲဝဲ, ဒီးနဟ့ၣ်ဒုးပာ်ယၤလၢညါလၢန့ၣ် တၢ်အူတၢ်ပီဒီး ယမၤဘၣ်ကနၢၤနၤ, တဲဝဲဒၣ် နမၤနၢၤလီၤတဲဝဲ, တလိၣ်သူၣ်ဆံးသးဆံးဘၣ်တဲ, နဘၣ်ပာ်ဆူၣ်သး, ဘၣ်ပာ်ဆူၣ်သး, နတပာ်ဆူၣ်သးဘၣ်န့ၣ်ဒု အဝဲ ဒ်သိးအဝဲဟဲလီၤပူနၤသ့လီၤမးနီၤ, အဝဲအဝံအနါသ့ၣ်တဖၣ်န့ၣ်ဒု ဟဲနုာ်လီၤနကိာ်ပူၤသ့လီၤ, အဃိန့ၣ် တလိၣ်သးဆံးဘၣ်, ပာ်ဆူၣ်နသးဒၣ်တဲအီၤ, ပှၢ်ဖဲလီၤဒုဒီး အဝဲဒုအသရၣ်တဲသနာ်က့န့ၣ်ဒုဒီး အဝဲဒုဆိကမိၣ်ဝဲဒၣ် ပှၢ်သရၣ်တဂၤဒု မ့ၢ်ယပာ်ဆူၣ်သးသနာ်က့န့ၣ်ဒု ယမ့ၢ်ထံၣ်တဲပြဲၢ် ယမ့ၢ်နၢ်ဟူတၢ်သီၣ်တၢ်သဲဒီးဒု ယဆူၣ်ကံၢ်တိၤထီၣ်ဒီး အဝဲဆိကမိၣ်ဝဲဃဲအံၤလီၤနၤ, သနာ်က့န့ၣ်ဒုဒီး ဒ်အသရၣ်တဲအီၤအသိးန့ၣ်ဒုဒီး အဝဲဒုကပာ်ဆူၣ်သးဒၣ်ဝဲနီၤ, ဆိကမိၣ်ဝဲဒၣ်န့ၣ်, ပှၢ်တဘျီန့ၣ်ဒီး ဖဲလီၤဒုဒီး အဝဲအသရၣ်န့ၣ်ဒု အဝဲဟဲဝဲဒၣ်န့ၣ် ဟဲဆီကွၢ်ဝဲဒၣ်န့ၣ်သုနီၤ, ဟဲဆီကွၢ်တၢ်ဘျီဒီး ဖဲလီၤဒုဒီး ဒ်သိး ကျီကစၢ်ဟီၣ်ခိၣ်ကစၢ်န့ၣ်သုနီၤ, တၢ်ကျီကစၢ်ဟီၣ်ခိၣ်ကစၢ်ဒီး အဝဲဟဲဟးဝဲဒၣ်ဒီး မုၢ်ဆါခီဒီး ဟဲထီၣ်ဟးကွၢ်ဝဲဒၣ် အတၢ်လီၢ်တၢ်ကျဲန့ၣ် ဟဲလီၤဒုဒီး ဖဲလီၤဒုဒီး အဝဲထံၣ်ဝဲဒၣ်လၢတၢ်ဖုဘှၢ်တဂၤန့ၣ်ဟဲဟးန့ၣ်, ထံၣ်ဝဲဒၣ်တၢ်ဖုဘှၢ်တဂၤန့ၣ် ဟဲဟးလီၤဒီး ဖဲလီၤဒုဒီး တၢ်ဖုဘှၢ်တဂၤန့ၣ်ဟီဒီး သရၣ်တဂၤန့ၣ်ဟီဒီး သးပှၢ်ဖးဒိၣ်က့လံတၢ်တဲအဖိန့ၣ် တဘျီဒီး ဖဲလီၤဒု အဝဲထံၣ်လီၤဒီး အဝဲသံကွၢ်ဝဲန့ၣ်နီၤ, တဲဒၣ်ဖါတံၢ်ဧၢ တဲဝဲ, ဒီးနကလဲၤနကက့ၤဖဲလဲၣ်နီၤ. ဒီးဖဲလီၤဒုဒီး သရၣ်တဂၤန့ၣ်တခီဒီး အဝဲဒု ကွၢ်ဝဲဒၣ် ပှၤဒီမါဝၤခံဂၤန့ၣ်မဲာ်န့ၣ်, သဲထံဒီမါဝၤခံဂၤန့ၣ်မဲာ်န့ၣ်သုနီၤ, တဲဒၣ်ဖိဒိၣ်တဲဝဲ ဒီးတၢ်ဟဲဃုဒုးအီၣ်တၢ်ဒိးလၢ နကျီပူၤယဲတဲ မ့ၢ်တၢ်ဒိးတၢ်လၢ်အိၣ်မနုၤလဲၣ်နီၤ. ဒီးဖဲလီၤဒုဒီး မ့မ့ၢ်သဲထံဒီမါဝၤခံဂၤန့ၣ်တခီဒီး အဝဲတဲဝဲန့ၣ် တဲဝဲဒၣ် ဖါတံၢ်ဧၢ တၢ်ဒိးတၢ်လၢ်ဒုးသ့ၣ်ညါဘၣ်တဲ, မ့ၢ်အိၣ်ဝဲဒီးအိၣ်ဝဲ နဟးဃုကိးဒဲးအီၣ်ကွၢ်ကွၢ်သုနီၤ. ဒီးဖဲလီၤဒုဒီး အဝဲတဲလီၤဝဲသးဝံၤလီၤဒီး တုၤမ့ၢ်လၢတၢ်ဒီမါဝၤခံဂၤန့ၣ်တခီဒီး အဝဲသ့ၣ် အဝဲတဲသနာ်က့န့ၣ် အဝဲတပာ်သူၣ်ပာ်သးတကွၢ်ထံဝဲဒၣ် တၢ်ဖုဘှၢ်တဂၤယဲဘၣ်နီၤ, ဒီးတကွၢ်ထွဲဝဲဒၣ်အလီၢ်ခံအကပိာ်ကပၤယဲဘၣ်. သနာ်က့တၢ်ဖုဘှၢ်တဂၤဟီဒီးသ့ၣ်ညါဝဲဒၣ်လၢဒ်သိးပှၤတပာ်သူၣ်ပာ်သးအလီၢ်န့ၣ်သုနီၤ. တဘျီန့ၣ်ဒီး အဝဲလဲၤဝဲဒၣ်လၢ ပှၤခီလၢအဝဲလဲၤခူၣ်ထီၣ်ဝဲဒၣ်လၢညါန့ၣ်, ဒီးဖဲလီၤဒုဒီး အဝဲမၢဝဲပျဲၢ်ခူၣ်ထီၣ်လၢညါတၢ်လီၢ်န့ၣ်သုနီၤ. တဘျီန့ၣ်ဒီး ဖဲလီၤဒုဒီး အဝဲဆိကမိၣ်ထီၣ်ဝဲလၢအသးန့ၣ် တၢ်ပိာ်မုၣ်တဂၤဒီး အသံဒီး လၢညါခါဒီး ဖိနုာ်လၢအကိာ်ပူၤဒီး ခဲခါအံၤဒီး အသံဒီး အတလဲၤတက့ၤဒီး ခဲခါအံၤဒီး ဘၣ်မနုၤအဃိလဲၣ် အဘၣ်ဟဲဂ့ၤထၢၣ် အဘၣ်ဟးဆီၣ်ဒၣ် ဘၣ်ဟးလီၤဒၣ်ထဲထဲလၢညါလဲၣ်နီၤ. ကတိၤနိၣ်ဒၣ်ဝဲလီၤ သရၣ်တထံၣ်နီၤ. ပှၢ်ဖဲလီၤဒုဒီး အဝဲဒ်သိး သရၣ်တဂၤန့ၣ်ဒီး အဝဲစ့ခီဝဲဒၣ် တဲပြဲၢ်တဂၤန့ၣ်သုနီၤ, တဲပြဲၢ်မုၣ်တဂၤန့ၣ်သုနီၤ. တဘျီန့ၣ်ဖဲလီၤဒုဒီး တုၤမ့ၢ်လၢ အဝဲစ့ခီဝဲဒၣ်ဒ်သိး အဝဲဃ့ဘူၣ်ဝဲန့ၣ်တဘီလီၤမးနီၤ. ဒီးဖဲလီၤဒုဒီး မ့မ့ၢ်လၢ ဒ်သိးတၢ်ပိာ်မုၣ်န့ၣ် တၢ်တစိၤဝဲ တစိၤအဃိန့ၣ်ဒုဒီး ဘၣ်ဒီးပှၤတဲတၢ်ဖဲလဲၣ်ဖဲလဲၣ် အဝဲကနၢ်ဟူကသ့ၣ်ညါဝဲလီၤနီၤ. ဒီးဖဲလီၤဒုဒီး အတၢ်န့ၣ်ဒု တုၤမ့ၢ်လၢသရၣ်တဂၤန့ၣ် တဲဝဲဒၣ်ဒ်န့ၣ်လီၤဒုဒီး ဘျီဒုဒီး အတၢ်န့ၣ်အိၣ်တရံးဖိက့လီၤနၤဧၢ, န့ၣ်မးမုၢ်ဆါခီမုၢ်ဃ့ၢ်လီၤလီၤနီၤ. အတၢ်န့ၣ်အိၣ်တရံးဖိလီၤဒုဒီး ဖဲလီၤဒုဒီး ဒ်သိးအတၢ်ဟဲတွံၢ် အတၢ်ဟဲတွံၢ်ဝဲဒၣ်အထၢၣ်န့ၣ် ဟဲတွံၢ်ဒၣ်ရူယါန့ၣ် ဒ်သိးအထၢၣ်အီၤဒုလဲၤဝဲဒၣ်လၢအကပၤန့ၣ် တမ့ၢ်ထၢၣ်လီၤတဲာ်ယံၤဘၣ်နီၤ. တၢ်ဖုသးပှၢ်န့ၣ်အီၤဒု သရၣ်တဂၤန့ၣ် အဝဲဝံၤလီၤထၢၣ်နီၤ. ဒီးဖဲလီၤဒု အတၢ်တွံၢ်ဝဲရူလီၤဒု ဖဲလီၤဒုဒီး သရၣ်တဂၤတဲ မတၤတဂၤလၢဟဲတွံၢ်ယထၢၣ်တဂၤလဲၣ်တဲ. မ့ၢ်ဘူၣ်န့ၣ်တဲဝဲ ဟဲပၠးဖျါလၢကစၢ်တထံၣ်နီၤ. တဘျီဒုဒီး ဖဲလီၤဒုတၢ်ဒ်သိးပှၤကျိးယဲလီၤဒုဒီး တၢ်ခဲအိၣ်ယလီၤနီၤ. တဘျီဒုဒီး ဖဲလီၤဒုဒီး ဖုသးပှၢ်တဂၤန့ၣ်ဒု အဝဲမၤထီၣ်ခိၣ်န့ၣ်နီၤ. မၤထီၣ်ခိၣ်လီၤဒု ကွၢ်အီၤကၠိတၢ်လၢအယံၤန့ၣ် ကွၢ်အီၤကၠိတၢ်လီၤဒု အဝဲထံၣ်ဝဲတၢ်ပိာ်မုၣ်တဂၤန့ၣ် ဟးလၢဒ်သိးတပှီၢ် လဲၤနုာ်ဝဲဒၣ်လၢတပှီၢ်ပူၤန့ၣ်သုနီၤ. လဲၤနုာ်ဝဲဒၣ်တပှီၢ်လီၤဒု ဖဲလီၤဒု အဝဲဖုးဘၣ်သးယလီၤနၤဧၢ. အဝဲဖုးဘၣ်သးလီၤဒု အဝဲဆိကမိၣ်ဒၣ် အဝဲဒု တၢ်မုၢ်အိၣ်တဂၤအံၤဒု အဝဲဒုသံဒုတလဲၤတက့ၤဘၣ်, ကအိၣ်ဖဲဖဲအပူၤခိၣ်ထီၣ်လီၤဘၣ်ဒီးနၤဧၢ. သနာ်က့န့ၣ်ဒုဒီး အဝဲကလဲၤကွၢ်ဝဲဒၣ်ပှၤပူၤန့ၣ်ဒု လဲၤကွၢ်တဘူၣ်ကကဲဘၣ်. တကးဒံးဘၣ်န့ၣ်ဒု အဝဲဆိကမိၣ်ထီၣ်ဝဲယလီၤ. သရၣ်တဂၤန့ၣ် ဆိကမိၣ်ထီၣ် တၢ်အံၤဒီးဟီၣ်ခိၣ်တဘ့ၣ်ဒီး ဆိကမိၣ်သး ပှၤတအိၣ်ပှ့ၤအိၣ်ပှၤနီတဂၤဂၤဘၣ်. သနာ်က့ဒီး ပှၤဆါဒီးလီၢ်ခၢပှၤပှ့ၤအိၣ်မးနီၤ. ဒီးပှၤမ့ၢ်ပှ့ၤ ပှၤမ့ၢ်သ့ၣ်ညါလၢလၢ တဲပြဲၢ်အိၣ်ဒီး ပှၤပှ့ၤဘူၣ်လဲၣ်နီၤ. ဒီးဖဲလီၤဒုဒီး တၢ်တဲဝဲဒၣ်ဒီး မ့မ့ၢ်လၢလၢပှၤဒီမိၢ်ဝၤခံဂၤန့ၣ်တခီဒီး အဝဲဒုတသ့ၣ်ညါဝဲတၢ်နီတမံၤမံၤဘၣ်န့ၣ်. ဒီးဖဲလီၤဒုဒီး အတၢ်န့ၣ်ဒု အိၣ်ဝဲဒၣ်ယံာ်ထီၣ်ယံာ်ထီၣ် ဖုသးပှၢ်တဂၤန့ၣ်တခီဒုဒီး အတၢ်န့ၣ်မုၢ်အီၤဒီးခံးလီၤထီၣ်လံနၤဧၢ. မုၢ်အီၤဒီးခံးလီၤထီၣ်ဘျီဒုဒီး ဖုသးပှၢ်တဂၤန့ၣ်ဒု ဘၣ်သ့ၣ်သ့ၣ်ညါဝဲလၢ အဝဲမၤဝဲဒၣ်တၢ်တဲပြဲၢ်မုၢ်တနၢၤဘၣ်ဃိလီၤဒုဒီး ဖဲလီၤဒုဒီး အဝဲဒု က့ၤဟီဝဲဒၣ်လၢပှၤဒဲကပၤန့ၣ် က့ၤဟီဝဲဒၣ်ပှၤဒဲကပၤလီၤဒုဒီး ဖဲလီၤဒုဒီး အဝဲက့ၤထံၣ်လီၤဝဲသးလီၤ အဖိဒိၣ်တဂၤန့ၣ် က့ၤထံၣ်လီၤသးအဖိဒိၣ်လီၤဒုဒီး အဝဲတဲဒၣ်အဖိဒိၣ်တဂၤန့ၣ်နီၤ, တဲဒၣ်အံၤဒု တကဲထီၣ်ဘၣ်တဲဝဲ, တၢ်ပိာ်မုၣ်တဂၤန့ၣ်ဒု အိၣ်ဖဲဖဲအံၤလီၤတဲဝဲ, အတလဲၤတက့ၤနီတကၠိၣ်ကၠိၣ်ဘၣ်, ပှၤတဲကသွံတဲကဖးအံၤလီၤနၤဧၢ. ဒီးဖဲလီၤဒုဒီး မ့မ့ၢ်လၢလၢအဖိဒိၣ်တဂၤန့ၣ်ဒု ပျံၤတၢ်တကဲအီၤလံဒီး အဝဲန့ၣ်ဒု ပှၤအဖါတံၢ်လဲၤတဲပၠးဒၣ်ယဲလီၤဒုဒီး အဝဲဒု ဆိကမိၣ်ဒၣ်ပှၤ မုၢ်မ့ၢ်ဟါဒီးဘၣ်မံတီၢ်ပၠးလၢ သရၣ်ဒဲအံၤ, မုၢ်မ့ၢ်ဟါဒီးဘၣ်မံတီၢ်ပၠးသရၣ်ဒဲပၠးယဲဒု အဝဲဒု အနးအနးဒု တၢ်မုၢ်ဂၤန့ၣ်ဒု ဟဲကဲကီၤသုနၤ, ပှၤတဘျီန့ၣ်ဒု အဝဲပျံၤထီၣ်တၢ်ယလံနၤဧၢ, ပျံၤထီၣ်တၢ်သနာ်က့န့ၣ်ဒု မၤဝဲတဘၣ်ဘၣ်, တၢ်သရၣ်မၢအိၣ်ဖဲဒီးဘၣ်အိၣ်ဝဲအဃိန့ၣ်ဒုနီၤ. ဒီးဖဲလီၤဒုဒီး တၢ်တဲဒၣ်မုၢ်အီၤဒီးဘၣ်လံအဃိန့ၣ် အသရၣ်သနာ်က့န့ၣ် က့ၤလီၤဝဲဒၣ်သဝီန့ၣ်, ပှၤက့ၤထီၣ်သဝီလီၤဒီး ပှၤအိၣ်တ့ၢ်ဒီးဝဲဒၣ် ဒ်သိး ပှၤမၤတၢ်ဖိတဖုန့ၣ်သုနီၤ. အိၣ်တ့ၢ်ဒီးဝဲဒၣ်ပှၤမၤတၢ်ဖိတဖုလီၤဒီး ပှၤ တၢ်တဘျီန့ၣ်ဒု လိၣ်တဲဘၣ်တၢ်တနၤန့ၣ်ဒု တၢ်လီၤတၢ်မးန့ၣ်နီၤ, တၢ်လီၤတၢ်မးန့ၣ်ဒ်သိး တၢ်ဃီသီၣ်တကးဒံးဘၣ်န့ၣ်ဒု ပှၤဖိသၣ်ဃီသီၣ်ညါန့ၣ် အတၢ်ဃီသီၣ်မးလၢတကွံခိၣ်ဆူးတထံၣ်ထံၣ်နၤ, ဒီးတကးဒံးဘၣ်န့ၣ်ဒု အတၢ်ဃီသီၣ်ဝဲဒၣ်လၢထံပူၤခိၣ်ထီးတထံၣ်ထံၣ် လၢထံပူၤ လၢထံပူၤအပူၤန့ၣ်တထံၣ်ထံၣ်နၤ, ပှၤဖဲလီၤဒုဒီး တကးဒံးဘၣ်န့ၣ်ဒု အိၣ်တရံးဖိန့ၣ် ပှၤနံၤသီၣ် အတၢ်န့ၣ်နံၤသီၣ်မးလၢပှၤကျိးတဘ့ၣ်ပူၤန့ၣ် ဝးဝးန့ၣ်နီၤ. ဒီးဖဲလီၤဒုဒီး တၢ်န့ၣ်ဒု ပှၤလိၣ်တဲလီၤဘၣ်န့ၣ်နၤဧၢ, ဖဲလီၤဒုဒီး အဝဲဆိကမိၣ်ဝဲဒၣ်န့ၣ်, ဆိကမိၣ်ဝဲဒၣ်လီၤဒုဒီး ဖဲလီၤဒုဒီး အတၢ်န့ၣ်ဒု တဲဝဲဒၣ်န့ၣ်, တဲဝဲဒၣ်အၢ တဲဝဲဒၣ် ကဲထီၣ်ဝဲလဲၣ်တဲဝဲ, ဘၣ်မနုၤအဃိလဲၣ်န့ၣ် တၢ်ဝဲဒု ဘၣ်သ့ၣ်ဒု တၢ်လီၤတၢ်တခါဒု တမ့ၢ်တၢ်လီၤတၢ်ဖိသၣ်ဘၣ်, အဝဲဒုတၢ်လီၤဖးဒိၣ်လီၤနၤ. ဒီးဖဲလီၤဒုဒီး အတၢ်န့ၣ်ဒု အိၣ်ဝဲတရံးဖိန့ၣ်နၤဧၢ, အိၣ်ဝဲတရံးဖိလီၤဒုဒီး ဖဲလီၤဒုဒီး အအိၣ်ဒီးကၠိလီၤဒု ပှၤ တၢ်ဟဲနံၤသီၣ်လီၤလံနၤဧၢ, ဟဲနံၤသီၣ်မးတမ့ၢ်ဟဲနံၤသီၣ်ဖိသၣ်ဘၣ်, ဟဲနံၤသီၣ်မးကးကးကး ကးကးကး ကးကးကး ပှၤဖဲလီၤဒုဒီး တၢ်န့ၣ် တုၤမ့ၢ်လၢအဝဲဟဲနံၤသီၣ်ကးကးကး ကးကးကးလီၤဒီး ပှၤဖဲလီၤဒုဒီး အဝဲသ့ၣ်န့ၣ်ဒုပျံၤဝဲဒၣ်န့ၣ်, ပျံၤတၢ်သနာ်က့န့ၣ်ဒုဒီး ဆိကမိၣ်ဒၣ် အိၣ်ဒုတမ့ၢ်အိၣ်တဂၤဘၣ်, အိၣ်တဘျုးဂၤညါဝဲဒု, အဝဲဒု တမၤတဂၤဒု ကဘၣ်မၤတဂၤဂၤဒၣ်ဟီနၤ. ဒီးဖဲလီၤဒု တၢ်ဟဲနံၤသီၣ်ဒ်ယံာ်န့ၣ်ဒ်ဘူးလီၤဒဲနၤ, ဒ်ယံာ်န့ၣ်ဒ်ဘူးလီၤဒဲ, ပှၤနံၤသီၣ်နံၤသီၣ်လီၤဒီး အတၢ်န့ၣ် ဒ်သိးအတၢ်နံၤသီၣ်လီၤလၢဒဲခိၣ်လီၤနၤဧၢ, နံၤသီၣ်ဒဲခိၣ်လီၤဒီး ပှၤ တဖှဲးန့ၣ်ဒု ပျံၤတၢ်လီၤဒီး အဝဲသ့ၣ်တဲလီၤဝဲသးလံနၤဧၢ, တဲအီၤသးအၢ တဘျီညါဒု မ့ၢ်ယဲန့ၣ်ဒု ပကက့ၤလီၤလီၤနၤ, ပက့ၤစံၣ်လီၤလၢသဝီလီၤ, အိၣ်ဘူးလီၤဘၣ်နၤဧၢ. ဒီးဖဲလီၤဒုဒီး အဝဲသ့ၣ်တဖှဲးန့ၣ် အိၣ်နွံဂၤဃိးဂၤညါနီၤ, တဘျီဒုဒီး အဝဲသ့ၣ်က့ၤစံၣ်လီၤဝဲဒၣ်လၢသဝီန့ၣ်နၤ, က့ၤစံၣ်လီၤဝဲဒၣ်သဝီလီၤဒု လၢက့ၤစံၣ်လီၤဘျီဒီး ဖဲလီၤဒုဒီး တၢ်န့ၣ်လၢသရၣ်တဂၤန့ၣ် အဖိဒိၣ်ခွါတခီဒုဒီး ဒ်သိးအဝဲစံၣ်လီၤနၤ, အဝဲစံၣ်လီၤဒုဒီး ဖဲလီၤဒုဒီး မ့မ့ၢ်အီၤဒု ဒ်သိးပှၤလူၤအီၤအါတစဲးမးနီၤ, ဒ်သိး တဲပြဲၢ်မုၣ်န့ၣ်လူၤအီၤအါစဲး တဲပြဲၢ်မုၣ်လူၤမၤသံအီၤန့ၣ်သုနီၤ. ဒီးဖဲလီၤဒုဒီး အဝဲဒုစံၣ်လီၤသနာ်က့ စံၣ်ပိာ်ဝဲပှၤကျါန့ၣ်ခံန့ၣ်, စံၣ်ပိာ်ဝဲပှၤကျါန့ၣ်ခံလီၤဒုဒီး ဖဲလီၤဒုဒီး တဲပြဲၢ်မုၣ်န့ၣ် လူၤ ဒ်သိးလူၤနံၤ အဝဲနံၤမးနီၤ, လူၤပိာ်ဝဲခံလီၤ အဝဲနံၤမး ခါခါခါ ခါခါခါန့ၣ်, ပှၢ်ဖဲလီၤဒုဒီး အဝဲသ့ၣ်တဖှဲးန့ၣ်ဒုး ပျံၤတၢ်ညါန့ၣ် စံၣ်လဲၤကိးလီၤနီၤ. ပှၢ်က့ၤစံၣ်က့ၤစံၣ် မ့မ့ၢ်လၢသရၣ်တဂၤန့ၣ် ဖိဒိၣ်ခွါတခီဒုးဒ်သိး တၢ်ဟဲယိထုးဝဲဒၣ်ခီၣ်န့ၣ်နီၤ. တၢ်ဟဲယိထုးခီၣ်လီၤဒုဒီး အဝဲ လီၤဃ့ဒၣ်ဘၢၣ်န့ၣ် လီၤဃ့ဒၣ်ဘၢၣ်သနာ်က့န့ၣ်ဒုဒီး အတၢ်အူတၢ်ပီဒုးအိၣ်တစဲးတမှဲၤယ့နၤဧၢ. တၢ်အူတၢ်ပီအိၣ်တစဲးတမှဲၤလီၤဒုဒီး ဖဲလီၤဒုဒီး အဝဲ ဂဲၤထၢၣ်ဝဲဒၣ်န့ၣ်, ဂဲၤထၢၣ်ဝဲလီၤဒုဒီး ဖဲလီၤဒုဒီး တၢ်နီၣ်ဘၣ်ဝဲဒၣ်လၢအသရၣ်မၢပာ်ဆူၣ်သးနီၤ. တဘျီဒုဒီး အဝဲပာ်ဆူၣ်သးလီၤနၤဧၢ. ပာ်ဆူၣ်သးလီၤဒုဒီး ဖဲလီၤဒုဒီး အဝဲဂဲၤထၢၣ်စံၣ်လီၤ, စံၣ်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  အဝဲက့ၤလီၤစံၣ်တုၤဝဲဒၣ်သဝီန့ၣ်, က့ၤစံၣ်တုၤဝဲသဝီဒီး ကသါဟုကသါ ဟါ ဟါ ဘျီဒီး အဝဲက့ၤတုၤဝဲဒၣ်လၢအသရၣ်ဟံၣ်န့ၣ်နီၤ. က့ၤတုၤဝဲဒၣ်လၢအသရၣ်ဟံၣ်လီၤဒုဒီး ဖဲလီၤဒုဒီး အသရၣ်တခီဒီးကွၢ်ထီၣ်ဝဲဒၣ် ဒီးဘၣ်မနုၤလဲၣ်နီၤ, သုဟဲက့ၤစံၣ်မးမုၢ်နၤတၢ်ခံးနီၤ. တဘျီဒီး ဖဲလီၤဒုဒီး တဲဝဲဒၣ်သရၣ်န့ၣ်, သရၣ်ဧၢ တဲဝဲ, ပလဲၤအိၣ်တဘူၣ်လီၤဘၣ် တဲဝဲ, ဒီးတၢ်လီၢ်တၢ်တခါဒုး တမ့ၢ်လီၢ်ဖိသၣ်ဘၣ်တဲ, တဲဝဲ, လီၤပျံၤလီၤဖုးဒိၣ်မးတဲ. ဒီးဖဲလီၤဒုဒီး အသရၣ်တခီဒီး အတၢ်တဲဝဲန့ၣ် ဒီးဘၣ်မနုၤလဲၣ်, တၢ်လီၢ်သုဒ်လဲၣ်နီၤ. ဒီးဖဲလီၤဒုဒီး အဝဲတဲတဲက့ၤမးတဘၣ်လီၤဘၣ်. ဒီးဖဲလီၤဒုဒီး အဝဲသ့ၣ်ဒုး ပျံၤတၢ်ဖုးတၢ်လီၤဒီး အသရၣ်ဒီး မၢက့ၤထီၣ်အိၣ်ဘှံးအိၣ်သါဝဲဒၣ်လၢဟံၣ်ပူၤန့ၣ်နီၤ. က့ၤထီၣ်အိၣ်ဘှံးအိၣ်သါလၢဟံၣ်ပူၤလီၤဒီး ဖဲလီၤဒုး ပှၢ်ကသါဟုကသါ ကသါမး ပှၢ်တၢ်ဘှံးသးနီၤ, ပှၢ်တနီၤနီၤဒီး တနီၤတစဲးန့ၣ်နီၤ, ပှၢ်ဒ်သိးတၢ်အူညါဂိၢ်ထီၣ်န့ၣ်, ပှၢ်တဘျီဒီး ဖဲလီၤဒုး အသရၣ်သနာ်က့ဆိကမိၣ်ဒီး ပှၢ်ပှ့ၤဘၣ်ဟီၣ်ခိၣ်တဘ့ၣ်ဒီး ပှ့ၤဘၣ်သနာ်က့န့ၣ်ဒုဒီး အဝဲဒုး တၢ်လီၤဒၣ်နီၤ, အဃိန့ၣ်ဒုဒီး မ့ၢ်ဆါက့ၤအီၤဒီး ပှၤဘၣ်ကပှ့ၤဧါ. တဘျီဒီး ဖဲလီၤဒုး အဝဲသရၣ်န့ၣ်ဒုး ဆိကမိၣ်ထီၣ်ဝဲဒ်န့ၣ်ဝံၤလီၤဒီး ပှၢ်တၢ်ကီတၢ်ခဲဘၣ်အီၤယ့နီၤ. တဘျီဒီး ဖဲလီၤဒုဒီး မ့မ့ၢ်လၢအပျဲၢ်တကျါန့ၣ်တခီဒီး အဝဲဒုးတၢ်တနၤန့ၣ်ဒုး အဝဲမံဖဲန့ၣ်လီၤ. မံဖဲလီၤဒီး တုၤမ့ၢ်မုၢ်ဝါလီၤဒုဒီး အဝဲကွၢ်ထီၣ်ဝဲဒၣ်သရၣ် သရၣ်မုၣ်မဲာ်န့ၣ်သုနီၤ, ပှၤမၤတၢ်ဖိလီၤန့ၣ် တဲဒၣ် သရၣ်သ့ၣ်ဧၢ တဲဝဲ, အံၤဒုဒီး သးဝဲဒၣ်ဒီး သးကထွဲးထီၣ်လီၤနီၤ. ဒီးဖဲလီၤဒုဒီး မ့မ့ၢ်လၢသရၣ် သရၣ်မုၣ်တခီ တၢ်မ့ၢ်ပှၤသူၣ်ဂ့ၤသးဝါယဲ, မ့ၢ်ပှၤသူၣ်ဂ့ၤသးဝါလီၤဒုဒီး ဖဲလီၤဒုဒီး အဝဲတဲဝဲဃ့ကညးဝဲန့ၣ်နီၤ. ဒီးတဲဒၣ်ထွဲးထီၣ်တဂ့ၤသု ဖိဒိၣ်တဲ, သနာ်က့န့ၣ်ဒုဒီး နမ့ၢ်ပျံၤတၢ်တခီဒုတဲ တလိၣ်မံတီၢ်လီၤဘၣ်နီၤ, ဟဲက့ၤမံလၢသဝီပူၤယါတဲဝဲ, သနာ်က့န့ၣ်ဒုဒီး တလိၣ်ထွဲးထီၣ်ဘၣ်ယါတဲဝဲ. ပှၢ်ဖဲလီၤဒုဒီး မ့မ့ၢ်လၢ ဒ်သိး ပှၤအကျါန့ၣ်သုနီၤ, အကျါန့ၣ်ခံဂၤသၢဂၤန့ၣ်ဒုဒီး ဖဲလီၤဒု အဝဲသ့ၣ်န့ၣ်ဒု လဲၤဝဲမးလဲၤတဘူၣ်လီၤဘၣ်, အဝဲပျံၤတၢ်ဒိၣ်တလၢန့ၣ် ပျံၤတၢ်ဒိၣ်တလၢလဲၤတဘူၣ် သနာ်က့န့ၣ်ဒုဒီး မ့မ့ၢ်လၢ သရၣ်တခီဒုဒီး တဲမၢထွဲးထီၣ်ဘၣ်နီၤ, သနာ်က့န့ၣ်ဒုဒီး မၤတဘၣ်ဘၣ်, မၤတဘၣ်ဘၣ်လီၤဒုဒီး ဖဲလီၤဒုဒီး အတၢ်န့ၣ်ဒု မုၢ်ဆါခီတခီဒုဒီး ဒီပျဲၢ်ဒီသရၣ်လၢန့ၣ်ဒု လဲၤထီၣ်မၤဝဲဒၣ်န့ၣ်, လဲၤထီၣ်မၤပျီဝဲဒၣ်န့ၣ်နီၤ. ပှၢ်လဲၤထီၣ်မၤပျီသနာ်က့န့ၣ်ဒုဒီး ဖဲလီၤဒုဒီး အတၢ်န့ၣ်ဒု ပှၢ်လဲၤထီၣ်ဝဲမုၢ်ဆါခီညါသနာ်က့န့ၣ်ဒု တၢ်တလီၤကကြီဘၣ်နီၤ. ပှၢ်တၢ်န့ၣ်ဒု မ့မ့ၢ်မုၢ်ဃ့ၢ်လီၤထီဒု လိၣ်တဲယဘၣ်, အဝဲဟးထံၣ်ဝဲဒၣ် ဒ်သိး ပှၤပိာ်မုၣ်တဂၤန့ၣ် ဟးစံၣ်မ့ၢ်နီၤ, ဟးစံၣ်ဒ်သိးတၢ်မၤတၢ်ကျိာ်ပူၤန့ၣ်သု အကျိာ်ပူၤန့ၣ်သုနီၤ. ဒုးစံၣ်ဝဲဒၣ်လၢအကျိာ်န့ၣ် တၢ်န့ၣ်စံၣ်ဝဲဒၣ်လၢလၢထံထံ လၢလၢထံထံ ပှၤထံၣ်ဝဲဒၣ်လၢကွံကျါတထံထံ ထံၣ်ဝဲဒၣ်လၢဒ်သိးထံပူၤခိၣ်ထီတထံထံ ပှၢ်ဖဲလီၤဒုဒီး အဝဲသ့ၣ်ဒု ပျံၤတၢ်သနာ်က့မၤတဘၣ်ဘၣ်နၤဧၢ. သနာ်က့န့ၣ်ဒု အဝဲသ့ၣ်တမံတီၢ်လီၤယဘၣ်နီၤ, တမံတီၢ်ဘၣ်လီၤဒုဒီး မုၢ်ဟါဒု အဝဲဟဲက့ၤလီၤနီၤ. ပှၢ်ဖဲလီၤဒုဒီး အပျဲၢ်ဒီးခံဂၤသၢဂၤအကျါန့ၣ်တခီဒုဒီး အဝဲဒု ပာ်လီၤသးလံနၤဧၢ. ဘၣ်မနုၤအဃိလဲၣ်န့ၣ် အဝဲဒု တမၤလီၤဘၣ်လီၤနၤ. ဘၣ်မနုၤအဃိတမၤလီၤန့ၣ် အဝဲပျံၤတၢ်နီၢ်ကီၢ်စၢ်အဃိန့ၣ်ဒု အဝဲမၤဂ့ၤတၢ်မၤဖဲန့ၣ်တဘူၣ်လီၤဘၣ်မ့ၢ်နီၤ. တဘျီဒု ဖဲလီၤဒု အဝဲတဲဝဲဒၣ်သရၣ်န့ၣ်နီၤ, တဲဒၣ်သရၣ်ဧၢ တဲဝဲ, သးဃ့ဝံသးစူၤနၤလီၤ တဲဝဲ. ဘၣ်မနုၤအဃိလဲၣ်န့ၣ် တၢ်ဝဲဒုဒီး သးမၤတဘူၣ်လီၤဘၣ်နီၤ, သးလဲၤတဘူၣ်လီၤဘၣ် တဲနကျိာ်တဘ့ၣ်န့ၣ်အပူၤဒုတဲ. အဃိန့ၣ်ဒု သးကထွဲးထီၣ်လီၤနီၤ. အဝဲဃ့ထွဲးလီၤဒုဒီး ဖဲလီၤဒု အသရၣ်ဃ့ကညးသနာ်က့ တန့ၢ်လီၤဘၣ်, တန့ၢ်ဘၣ်လီၤဒုဒီး ဖဲလီၤဒု အဝဲထွဲးထီၣ်ဝဲဒၣ်န့ၣ် တုၤမ့ၢ်အဝဲထွဲးလီၤဒုဒီး ဖဲလီၤဒုဒီး အတၢ်န့ၣ်ဒု အပျဲၢ်ဒု အိၣ်တီၢ်ဝဲဒၣ် ကၢ်ဂၤလီၤတဘျီန့ၣ် အိၣ်ဒီးကၢ်ဂၤသနာ်က့န့ၣ်ဒုဒီး မ့မ့ၢ်မုၢ်ဆါခီတခီဒုဒီး အဝဲသ့ၣ်လဲၤထီၣ်နီၤ, လဲၤမၤပျီတၢ်, လဲၤမၤပျီသနာ်က့ မုၢ်နၤခီဒုဟဲက့ၤလီၤနီၤ. မ့မ့ၢ်လၢ သရၣ်တဂၤန့ၣ် အဖိဒိၣ်တဂၤန့ၣ်တခီဒုဒီး အဝဲဒု မ့မ့ၢ်အဝဲဟဲက့ၤသဝီတခီ အဝဲတဲဝဲဒၣ် ဖါတံၢ်န့ၣ်နီၤ, တဲဒၣ်ဖါတံၢ်သရၣ်ဧၢ တဲဝဲ, အံၤဒုဒီး သရၣ်တဂၤန့ၣ် အဟီၣ်ခိၣ်လီၢ်န့ၣ်ဒုးတဲ ဒီးတၢ်လီၤတၢ်ဆူၣ်မးတဲ, အဃိန့ၣ်ဒုးဒီး ပကဘၣ်မၤဒ်လဲၣ်တဲဝဲ. ဒီးဖဲလီၤဒုးဒီး မ့မ့ၢ်အသရၣ်တခီဒီး အဝဲတဲဒၣ်ကိၢ်တဂ့ၤတဲဝဲ, မုၢ်နၤခီန့ၣ် ပှၤတမံတီၢ်ဘၣ်မ့ၢ်ယါတဲဝဲ, ပှၤမ့ၢ်တမံတီၢ်ဘၣ်န့ၣ်တဲဝဲ တၢ်ကလဲၤတနၤယါနီၤ. ဒီးဖဲလီၤဒုးဒီး မ့မ့ၢ်လၢအဖိဒိၣ်ဂၤခီဒီး အဝဲတဲဝဲဒၣ်န့ၣ်, တဲဒၣ်သရၣ်ဧၢတဲဝဲ နမ့ၢ်လဲၤန့ၣ်လဲၤတဲဝဲ သးဝဲဒၣ်သးလဲၤတဘူၣ်ဘၣ်တဲဝဲ. ဒီးဖဲလီၤဒုးဒီး မ့မ့ၢ်လၢ အသရၣ်တခီဒီး အဝဲတၢ်တဲဝဲအီၤန့ၣ် တဲဒၣ်အါ တဲဒၣ် ဖိဒိၣ်ဧၢတဲဝဲ, ဘၣ်မနုၤအဃိနဘၣ်ပျံၤတၢ်လဲၣ်တဲဝဲ, တၢ်ဟ့ၣ်လီၤပာ်နၤတၢ်အူတၢ်ပီသ့ၣ်တဖၣ်န့ၣ်မးတဲ, ယတဲနၤလံမ့ၢ်ယါတဲဝဲ နတလိၣ်ပျံၤတၢ်ဖုးတၢ်ဘၣ်တဲ, ပာ်ဆူၣ်နသးတဲဝဲ. ပှၢ်ဖဲလီၤဒုးဒီး မ့မ့ၢ်လၢအပျဲၢ်တဂၤန့ၣ်ခီဒီး အဝဲတဲဝဲန့ၣ်, အါ တဲဒၣ်သရၣ်ဧၢ တဲသးပာ်ဆူၣ်သးတဘူၣ်လၢၤဘၣ်တဲဝဲ, ဒီးသးပျံၤတၢ်ဒိၣ်မးနီၤ သးထံၣ်လၢမိၢ်လံၤမိၢ်ပှၢ်ယၤဒုး. ဒီးဖဲလီၤဒုးဒီး ဖါတံၢ်သရၣ်သနာ်က့န့ၣ်ဒုးဒီး အဝဲဒုးတဲဝဲဒၣ်န့ၣ် တၢ်ဖါတံၢ်သရၣ်တဂၤညါက့ဘၣ်ဒီး လဲၤဝဲတဂၤ လဲၤဝဲတဘူးတကးယဘၣ်နီၤ. ဒီးဖဲလီၤဒုးဒီး အဝဲဒ်သိးကလဲၤဘၣ်ဝဲအဂီၢ်န့ၣ်သုနီၤ, ကလဲၤကွဲဒၣ်တၢ် အဖိဒိၣ်တဂၤန့ၣ် ဖိဒိၣ်တဂၤန့ၣ် ကပိာ်ခံအဂီၢ်န့ၣ် သနာ်က့အဝဲတဲဝဲ အမျိုးဒီးအမျိုးယလီၤနီၤ. သနာ်က့န့ၣ်ဒုးဒီး ဖဲလီၤဒုးဒီး မ့မ့ၢ်လၢအဖိဒိၣ်တခီဒုးဒီး အဝဲဒုး တၢ်ပျံၤတၢ်လၢ လဲၤခူၣ်ထီၣ်ပှၤခီလၢညါလံၤန့ၣ် အဝဲပျံၤတၢ်ပာ်တၢ်လံနီၤ. သနာ်က့န့ၣ်ဒုးဒီး ဖဲလီၤဒုး အဖါတံၢ်န့ၣ်တဲအီၤလဲၤကိးနီၤ. တဲသနာ်က့န့ၣ်ဒုးဒီး အဝဲဒုးတဝဲနုာ်အနၢ်ပူၤဒိၣ်ဒိၣ်ဘၣ်, တဝဲနုာ်ဘၣ်လီၤဒုး ဖဲလီၤဒုးဒီး တၢ်တဲဝဲဒၣ်ဒီး မ့မ့ၢ်လၢအဖါတံၢ်သရၣ်တဂၤန့ၣ်တခီဒုးဒီး အဝဲဒုးကွဲဒၣ်ဖိဒိၣ်တန့ၢ်ဘၣ်နီၤ တၢ်တနၤန့ၣ် ကွဲတန့ၢ်ဘၣ်လီၤဒုးဒီး အဝဲပာ်လီၤသးအၢ ကွဲန့ၢ်တန့ၢ် န့ၢ်ဘၣ်ဆိ အဝဲဒုးကလဲၤလီၤနီၤ, ကလဲၤကွၢ်ဆၢကွၢ်န့ၣ်သုနီၤ. တဘျီဒီး ဖဲလီၤဒုးဒီး အဝဲဒုး တုၤမ့ၢ်လၢမုၢ်ဟါဆၢကတီၢ်လီၤဒုးဒီး အဝဲလဲၤဝဲယလီၤနီၤ. အဝဲလဲၤလီၤဒုးဒီး အဝဲလဲၤအိၣ်ဝဲဒၣ်လၢပှၤဒဲန့ၣ်နီၤ. လၢပှၤဒဲဟီဒီး တၢ်ပှၤတမံတီၢ်ဒီး ပှၤတအိၣ်နီတဂၤဂၤဘၣ်လီၤဒီး တၢ်ဘှ့တၢ်ဘှီယလီၤနီၤ. ပှၤတၢ်ဘှ့တၢ်ဘှီလီၤဒုးဒီး အဝဲလဲၤဆ့ၣ်နီၤအိၣ်ဝဲဒၣ်တရံးဖိယါဒ်န့ၣ် အတၢ်န့ၣ်ဘၣ်ဝဲဖဲဒ်သိးမုၢ်နၤယိၤထီၣ်လံနီၤ. မုၢ်နၤယိၤထီၣ်လီၤဒီး ဒ်သိးအဝဲဒုးပာ်လီၤသးလၢအဝဲကျၢၤလံသုနီၤ, အဝဲဂံၢ်ဆူၣ်လံအဃိန့ၣ်ဒုးဒီး ဆိကမိၣ်ဝဲတၢ်မၤတန့ၢ်လၢၤဘၣ်သု. တဘျီဒုးဒီး ဖဲလီၤဒုးဒီး အဝဲအိၣ်ဝဲတရံးဖိန့ၣ် အိၣ်ဝဲဒၣ်တရံးဖိတဘျီဒုး ဖဲလီၤဒုးဒီး တၢ်န့ၣ်ဒုး တၢ်ဟဲသီၣ်လံနၤဧၢ. တၢ်ဟဲသီၣ်ဝဲဒၣ်လၢသ့ၣ်လၣ်အူကျါန့ၣ် သ့ၣ်လၣ်အူသီၣ်မးကၠီကၠီကၠီ, သ့ၣ်လၣ်အူသီၣ်တရံးဖိလီၤဒုးဒီး ဖဲလီၤဒုးဒီး အဝဲဒုးသ့ၣ်ညါဝဲဒၣ်လံ လၢတၢ်ကဟဲမၤအီၤယဲန့ၣ် သရၣ်တဂၤန့ၣ်န့ၣ်. တဘျီဒုးဒီး ဖဲလီၤဒုးဒီး အဝဲတဲဝဲဒၣ်လံ, တဲဒၣ်မတၤတဂၤလဲၣ်, တဲဒၣ်မ့ၢ်ဘူၣ်သးန့ၣ် ဟဲဆၢထၢၣ်လၢသးမဲာ်ညါအံၤနီၤ. ပှၤသရၣ်တဂၤန့ၣ် ညါကဲက့ၤဘၣ်ဒီး ဘူၣ်ဒီးယလီၤ. တဘျီဒုးဒီး ဖဲလီၤဒုးဒီး အတၢ်န့ၣ်ဒုး အိၣ်တရံးဖိကလံၤဟဲဝဲဒၣ်န့ၣ်သုနီၤ. ကလံၤဟဲသးဟူဟူဟူဝံၤလီၤဒုးဒီး ဖဲလီၤဒုးဒီး အတၢ်န့ၣ် အဝဲကၠီထီၣ်ဝဲဒၣ်အမဲာ်န့ၣ်, ကၠီထီၣ်ဝဲဒၣ်အမဲာ်လီၤဒုးဒီး ဖဲလီၤဒုးလၢအမဲာ်ညါန့ၣ် ထံၣ်ဝဲဒၣ်တၢ်မုၢ်ဘှၢ်တဂၤန့ၣ်သုနီၤ. အိၣ်ဝဲထံၣ်တၢ်မုၢ်ဘှၢ်လီၤတဂၤန့ၣ်ဘျီ တၢ်မုၢ်ဘှၢ်တဂၤန့ၣ် ကဟဲဃီၤလီၤဒီး လၢကဟဲဃီၤကဲဝဲဒၣ်အကီၢ်န့ၣ်သုနီၤ. ပှၤတဘျီန့ၣ်ဒီး အဝဲအ့ၣ် မၤလီၤဝဲဒၣ်အ့ၣ်ကွဲးလံနၤဧၢ, မၤလီၤအ့ၣ်ကွဲးလီၤဒီး ဖဲလီၤဒုးဒီး အတၢ်န့ၣ်ဒုး အူလီၤဝဲဒၣ်တၢ်အူတၢ်ပီလံနၤဧၢ. ပှၤအူလီၤဝဲဒၣ်တၢ်အူတၢ်ပီသနာ်က့န့ၣ် တၢ်မုၢ်ဘှၢ်တဂၤန့ၣ်ဟီဒီး တၢ် ဒ်သိးအဝဲသံဆူၣ်သံစၢၤလီၤဒီး အဝဲဒုးဆူၣ်တစဲးယဲနၤဧၢ, ဆူၣ်တစဲးလီၤဒီး ဖဲလီၤဒုး အဝဲဟဲလီၤဒီး ကကဲသံဝဲဒၣ်သရၣ်တဂၤန့ၣ်အကီၢ်န့ၣ်သုနီၤ. ပှၤဟဲဂီၤလီၤဒုးဒီး ဖဲလီၤဒုး လၢဟဲဂီၤဒ်ယံာ်ဒ်ဘူးထီၣ် ပှၤသရၣ်တဂၤန့ၣ်ဒီး အတၢ်အူတၢ်ပီဒီး အူလီၤဝဲဒီး အကွဲးလၢာ်ယလီၤနၤ. အူလီၤဝဲညါတၢ်သီၣ်ညါ ဖူဖူဖးဖး ဖူဖူဖးဖးဒီး နစိပ့ၤပိာ်ယလီၤနၤဧၢ. သနာ်က့န့ၣ်ဒီး အတၢ်ဒီးအကွဲးလၢာ်ထီၣ်လံအဃိန့ၣ်ဒီး ပှၤတဘျီညါဒီး တကဲလီၤဘၣ်နၤ, တၢ်မုၢ်တဂၤဒီး ယမၤတန့ၢ်လီၤဘၣ်ဘၣ်ဒီး ဒီးဖဲလီၤဒုးဒီး အတၢ်န့ၣ်ဒုး တုၤမ့ၢ်လၢအဝဲမၤဝဲတန့ၢ်ဘၣ်လီၤဒီး အဝဲကၢထီၣ်ခံလီၤကစံၣ်ဝဲဒီး ဒီးကစံၣ်ဝဲလီၤဒီး ဖဲလီၤဒုးဒီး တၢ်မုၢ်န့ၣ် ယိၤတံၢ်ဒီးခီၣ်လီၤနၤ. တၢ်မုၢ်န့ၣ်ယိၤတံၢ်ဒီး တဲပြဲၢ်မုၢ်န့ၣ် ယိၤတံၢ်ဝဲဒၣ်ခီၣ်လီၤဒီး ဖဲလီၤဒုးဒီး အဝဲလီၤဃံၤမးဘၢယါန့ၣ် လီၤဃံၤဘၢယါန့ၣ် ဒုးလီၤဃံၤဘၢသနာ်က့န့ၣ်ဒုး တၢ်သးဒီးပှၢ်ထီၣ်ယလံနၤ, သးပှၢ်သနာ်က့န့ၣ် အဝဲကဂ့ၤထီၣ်ယလီၤနၤဧၢ, ကဂ့ၤထီၣ်လီၤဒုးဒီး ဖဲလီၤဒုးဒီး အတၢ်န့ၣ် အဝဲလၢအဝဲဂ့ၤထီၣ်ဝဲန့ၣ်ဘၣ်န့ၣ် အဝဲက့ၤလီၤယလီၤ, က့ၤလီၤထီၣ်ဒုးဒီး ဖဲလီၤဒုးဒီး တၢ်မုၢ်န့ၣ်ဒုး ဒ်သိးတဲပြဲၢ်မုၢ်န့ၣ်နီၤ အဝဲနံၤဝဲဒၣ်န့ၣ် ဒ်သိးကလုၢ်န့ၣ် အိၣ်ဝဲဒၣ်သ့ၣ်ခံန့ၣ် နံၤဝဲဒၣ်ခါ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  ခါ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 လီၤဒုး ဖဲလီၤဒုးဒီး အတၢ်န့ၣ်ဒုး ဝဲနံၤသီၣ်ဟါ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 လီၤဒုး တရံးဖိလီၤဒုးဒီး ဒ်သိးတၢ်ကလုၢ်န့ၣ် အသီၣ်ထီၣ်လံနၤ. နမၤယၤဝံၤဒုး အိၣ်တ့ၢ်နကလဲၤလီၤနီၤ, တဘျီဒုးဒီး ယကမၤသံကနၤလီၤ. ပှၢ်ဖဲလီၤဒုဒီး အဝဲ ဒ်သိးအဝဲလူၤမၤသံဝဲဒၣ်သရၣ်တဂၤန့ၣ်, ပှၢ်လူၤမၤသံဝဲဒၣ်သရၣ်တဂၤန့ၣ်လီၤဒု ဖဲလီၤသရၣ်တဂၤန့ၣ် ခီဒုတၢ်အူတၢ်ပီဒု အဝဲအိၣ်တစဲးဒီးမ့ၢ်အဃိန့ၣ်ဒု အဝဲမၤအီၣ်ယံၤလီၤနီၤ. ဒ်သိးအဝဲကြီဆၢက့ၤအသးတဂၤလီၤမ့ၢ်နီၤ. ဒ်သိးတဃ့ဘူၣ်လီၤဝဲဒၣ် ဒ်သိးတၢ်ပိာ်မုၣ်တဲပြဲၢ်မုၣ်တဂၤန့ၣ်လီၤဘၣ်နၤဧၢ. တဘျီဒုဒီး ဖဲလီၤဒုဒီး အဝဲက့ၤကရီဝဲဒၣ်လၢသဝီန့ၣ်, က့ၤကရီသဝီသနာ်က့န့ၣ် အကိာ်ဒု အတၢ်အူတၢ်ပီဒု သီၣ်မးဆူၣ်ဆူၣ်စီၤဆူၣ်ဆူၣ်စီၤကဖးယံၤလီၤနၤဧၢ. ဒီးဖဲလီၤဒု အဝဲက့ၤက့ၤက့ၤလီၤဒု ဖဲလီၤတၢ်ပိာ်မုၣ်န့ၣ်ဒု ဒ်သိးအဝဲလူၤထွဲဝဲဒၣ်ခံန့ၣ်သုနီၤ. လူၤထွဲခံတကးဒံးဘၣ်န့ၣ်ဒုဒီး ကလံၤသနာ်က့န့ၣ်ဒု ဒ်သိးအဝဲပိာ်ဝဲဒၣ် ဒ်သိးကလံၤဟဲဆူၣ်မးမ့ၢ်နီၤ. ဒ်သိးကလံၤဟဲမး ဟီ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 န့ၣ် ဒီးဖဲလီၤဒုဒီး အဝဲဒု ပှၢ်တူၢ်ဘၣ်ဒ်သိးကလံၤအီၤဒီးဟဲဘၣ်အီၤဆူၣ်အံၤနၤ. ဒီးတကးဘၣ်န့ၣ် တူၢ်ဘၣ်ဒ်သိးတၢ်ပိာ်မုၣ်န့ၣ်ဒု ဟဲလူၤပိာ်ထွဲခံန့ၣ်သုနီၤ. ပှၢ်ဖဲလီၤဒုဒီး အဝဲပျံၤတၢ်ဒိၣ်တလၢနၤဧၢ, အဝဲပျံၤတၢ်ဒိၣ်တလၢလီၤဒီး ဖဲလီၤဒုဒီး အဝဲက့ၤကရီဝဲဒၣ်န့ၣ်, က့ၤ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 လီၤဒီး အတၢ်န့ၣ်တုၤညီဝဲဒၣ်လၢသဝီခိၣ်ထီၣ်နၤ. က့ၤတုၤသဝီခိၣ်ထီၣ်လီၤဒု ဖဲလီၤဒုဒီး တၢ်ကလုၢ်သီၣ်ဒီးလံနၤဧၢ. တၢ်ကလုၢ်သီၣ်ဒီးလံ အံၤဒုဒီး တယံာ်ဘၣ်ဒု နကဘၣ်ဟဲက့ၤအိၣ်လီၤယၤလီၤနီၤ. ပှၢ်ဖဲလီၤဒုဒီး ဖုသးပှၢ် ဒ်သိးသရၣ်တဂၤန့ၣ်ဒု အဝဲပျံၤတၢ်လၢယံၤလီၤနၤ. ဒီးဖဲလီၤဒုဒီး အတၢ်န့ၣ်ဒု ပျံၤတၢ်သနာ်က့မၤတဘၣ်ဘၣ်နၤ. တဘျီန့ၣ်ဒီး အဝဲက့ၤနုာ်လီၤဝဲဒၣ်လၢသဝီန့ၣ်, က့ၤနုာ်လီၤသဝီလီၤဒု ဖဲလီၤဒုဒီး အဝဲက့ၤထီၣ်ဝဲဒၣ်လၢအဟံၣ်ပူၤလီၤဒု ဆိကမိၣ်ထီၣ်ဝဲဃဲ ဘၣ်သ့ၣ်ဒု တၢ်မုၣ်တဂၤဒု အဝဲဒုကမၤသံယၤနီၤ. သနာ်က့န့ၣ်ဒုဒီး ဒ်သိးယကနၢၤအဂီၢ်န့ၣ်ဒု ယကဘၣ်မၤဒ်လဲၣ်. တဘျီဒု အဝဲဆိကမိၣ်ထီၣ်ဝဲဃဲလီၤနၤ. ပှၢ်တဘျီဒု အဝဲဟးဃုသရၣ်လၢအဒိၣ်ထီၣ်တစဲးလံ. သရၣ်တဂၤန့ၣ်ဒု ဟးဃုသရၣ်လၢအဒိၣ်လီၤဒုဒီး အဝဲဟးဃုန့ၢ်ဝဲတၢ်အူတၢ်ပီန့ၣ်သုနီၤ. ဟးဃုန့ၢ်ဝဲတၢ်အူတၢ်ပီလီၤဒုဒီး အဝဲဟးဃုသရၣ်လၢအဒိၣ်ထီၣ်တစဲးလီၤဒုဒီး ဖဲလီၤဒုဒီး အဝဲဒု မၤတဘၣ်ဘၣ်နၤ. တုၤမ့ၢ်လၢအဝဲဟးဃုဝဲဘၣ် ဃုဝဲသရၣ်လၢအဒိၣ်ထီၣ်ဘၣ်လီၤဒုဒီး ဖဲလီၤဒု အဝဲဃ့ဝဲဒၣ်တၢ်အူတၢ်ပီန့ၣ် ဃ့လီၤဒုဒီး ဖဲလီၤဒုဒီး ဆိကမိၣ် ယကမၤမိၢ်မၤနီၢ်ထဲနၤ. တဘျီဒုဒီး ဖဲလီၤဒုဒီး အဝဲဒု ဒ်အဝဲတိာ်ပာ်မုၢ်လၢ်ဝဲဒ်သိး ဒုးနဲၣ်က့ၤဝဲအပူၤအကျဲန့ၣ်သုနီၤ. ဒီးဖဲလီၤဒုဒီး အဝဲဟးဃုဝဲ သရၣ်ဆၢကတီၢ်န့ၣ်ဒု တၢ်ဘၣ်ဟးဃုဝဲ ဘၣ်ဟးဃုဝဲတကၠိၢ်တလီၢ်ယံၤဘၣ် ဘၣ်ဟးဃုဝဲဖးယံာ်ညါနီၤ. ဒီးဖဲအဝဲဟးဃုဝဲဆၢကတီၢ်န့ၣ်ဒု မ့မ့ၢ်လၢ သၢထံဒီမိၢ်ဝၤဒီးအပျဲၢ်အဘီၣ်လၢန့ၣ်ဒုဒီး အဝဲဒု တဲလီၤဝဲအသးလံနီၤ. တဲဒၣ်အံၤဒု ကျိာ်တဘ့ၣ်ဒုဒီး ဘၣ်သ့ၣ်ဒု ကဘၣ်ဆါက့ၤအီၤလီၤ. ဒီးပလဲၤတဘူၣ်လၢၤဘၣ်နီၤ. ဒီးမ့မ့ၢ်လၢအပျဲၢ်သ့ၣ်တဖၣ်န့ၣ်တခီဒီး အတၢ်တဲအီၤယံၤလီၤနၤ. အတၢ်တဲ သရၣ်သု ဒီးမ့ၢ်သ့န့ၣ်ဒုဒီး ပတလိၣ်လဲၤလၢၤဘၣ်နီၤ. ဘၣ်မနုၤအဃိလဲၣ်န့ၣ် ပမ့ၢ်လဲၤလၢခံဒီး ကကဲထီၣ်ဖုးတၢ်ကီတၢ်ခဲလၢပဂီၢ်ဘၣ်ဖုးဒီးနၤ. ဒီးဖဲလီၤဒုဒီး အဝဲတဲဝဲန့ၣ် တဲဒၣ် မ့ၢ်ယဲန့ၣ်ဒုဒီး ကျိာ်တဘ့ၣ်ဒု ပကဘၣ်ဆါက့ၤလီၤ. ပှ့ၤဒိၣ်အပှ့ၤဆံးအါဒု ပကဘၣ်ဆါက့ၤလီၤနီၤ. ဒီးဖဲလီၤဒုဒီး မ့မ့ၢ်လၢ အပျဲၢ်သ့ၣ်တဖၣ်န့ၣ် အခီဒုဒီး အဝဲတဲဝဲန့ၣ် တဲ ဒီးသရၣ်သုတဲ ဒီးသုဆါမ့ၢ်န့ၢ်တခီဒုဒီး ဆါက့ၤအီၤနီၤ. တဘၣ်နီတမံၤမံၤဘၣ်. ဘၣ်မနုၤအဃိလဲၣ် မ့ၢ်ဆါက့ၤအီၤဒုဂ့ၤဒိၣ်ဒၣ်မးနီၤ. ဒီးပမ့ၢ်လဲၤအိၣ် ပမ့ၢ်လဲၤမၤတၢ်တခီဒုဒီး ကကဲထီၣ်တၢ်ကီတၢ်ခဲဘၣ်ဖုးလၢ သုဖိဃီဖိဂီၢ်နီၤ. ဒီးဖဲလီၤဒုဒီး အဝဲသ့ၣ်တဲလိာ်သးန့ၣ် အဝဲသ့ၣ်တဲလိာ်သးဝံၤလီၤဒုဒီး ဖဲလီၤဒုဒီး အတၢ်န့ၣ်ဒု တယံာ်လၢၤဘၣ်နီၤ. တယံာ်ဘၣ်လီၤ ဖုသးပှၢ်သနာ်က့န့ၣ်ဒုဒီး အဝဲဃုဝဲဒၣ် ဒ်သိး ပှၤလၢအဒိၣ်န့ၢ်အီၤန့ၣ်သုနီၤ, သရၣ်လၢအဒိၣ်န့ၢ်အီၤန့ၣ် အဝဲဃုဝဲဒၣ်ပာ်ညီယံာ်လီၤနီၤ. တုၤမ့ၢ်ဃုဝဲဒၣ်ဘၣ်လီၤဒုဒီး ဖဲလီၤဒုဒီး အတၢ်န့ၣ်ဒု တဘျီန့ၣ် အဝဲတၢ်အူတၢ်ပီဒုအါထီၣ်လံ, သရၣ်တဂၤန့ၣ်ဒု တုၤမ့ၢ်လၢတၢ်အူတၢ်ပီအါထီၣ်တဘျီဒု ဖဲလီၤဒုဒီး အဝဲဒု လဲၤဝဲဒၣ်လၢ ဒ်သိးပှၤဟီၣ်ခိၣ်လီၢ်န့ၣ်သုနီၤ, လၢပှၤကျိာ်လီၢ်န့ၣ် လဲၤဒီးဝဲဒၣ်လံ တယံာ်ဘၣ်နီၤ. လဲၤလီၤဒုဒီး ဖဲလီၤဒုဒီး အတၢ်န့ၣ်ဒု လဲၤဆ့ၣ်နီၤဒီးဝဲဒၣ်လၢပှၤဒဲပူၤန့ၣ် လၢပှၤဟီၣ်ခိၣ်ကစၢ်တသ့ၣ်ညါဘၣ်အလီၢ်န့ၣ် လဲၤဆ့ၣ်နီၤလီၤဒုဒီး အိၣ်ဝဲဒၣ်ဃဲဒီးလီၤနီၤ. အိၣ်ဝဲဒၣ်ဃဲလီၤဒုဒီး ဖဲလီၤဒုဒီး အဝဲဒု တဲဝဲဒၣ်လံနီၤ, တဲထီၣ်ဝဲဒၣ်လံ, တဲဒၣ် တၢ်မုၢ်ဘှၢ်လၢသံတဂၤန့ၣ် မ့ၢ်သူၣ်မံသးမုာ်သးဘၣ် မ့ၢ်ဘၣ်သးမၤသံသးန့ၣ် ဟဲမၤသံသးန့ၢ်လံဒီး အိၣ်ဖဲလီၤဒုဒီး အတၢ်န့ၣ်ဒု အိၣ်ဒီးတရ့ဖိလီၤဒုဒီး အတၢ်န့ၣ်ကလံၤဟဲသီၣ်ဒီးလံနီၤ. ကလံၤဟဲသီၣ်ဒီး ဟူဟူဟူလီၤဒုဒီး ဖဲလီၤဒုဒီး အတၢ်န့ၣ်ဒု တကၠိၢ်ဖိန့ၣ်ဒု အဝဲပီၢ်ထီၣ်လံ တၢ်ပိာ်မုၣ်န့ၣ် ပီၢ်လီၤဒုဒီး ဖဲလီၤဒုဒီး ပှၤမ့မ့ၢ်သရၣ်န့ၣ်ဒု တၢ်အူတၢ်ပီအါထီၣ်လံ အတၢ်အူတၢ်ပီအါထီၣ်တဘျီဒု ဖဲလီၤဒုဒီး အဝဲဒုအူလီၤဝဲဒၣ် လၢအကပၤဝးဝးန့ၣ်ဒု တၢ်အူတၢ်ပီဝးဝးလံနၤဧၢ. ပှၤဖဲလီၤဒု တၢ်ပိာ်မုၣ်န့ၣ်ဒု အဝဲဟဲကးဘူးဝဲတဘူၣ်အီၤယဘၣ်နီၤ. ဟဲကးဘူးဝဲတဘူၣ်ဒိၣ်လီၤဒု ဖဲလီၤဒုဒီး အဝဲတဲဝဲဒၣ် သရၣ်တဂၤန့ၣ်သုနီၤ တဲဒၣ်, တဲဝဲဒၣ် ဖုသးပှၢ်တဲဝဲ, အံၤဒုဒီး သးမၤသံနၤတန့ၢ်လၢၤဘၣ်တဲဝဲ, သနာ်က့န့ၣ်ဒုဒီး သးကမၤသံလၢသးဝၤလီၤတဲဝဲ, သးဝၤအိၣ်ဖဲလဲၣ် နဲၣ်ပၠးသးတထံၣ်, ဒီးဖဲလီၤဒုဒီး ပှၤမ့မ့ၢ်လၢ သးဖုပှၢ်တဂၤန့ၣ်တခီဒီး အဝဲတဲဝဲဒၣ်န့ၣ်, တဲဒၣ်အါ တဲဝဲဒၣ် နသံဒ်န့ၣ် နလဲၤလၢနပူၤနကျဲတဲဝဲ နတလိၣ်ဟဲမၤစိာ်ပှၤညီဒီးတဂ့ၤနီၤ. ဒီးဖဲလီၤဒုဒီး မ့မ့ၢ်လၢတၢ်မုၣ်တဂၤန့ၣ်တခီဒီး အဝဲတဲဝဲဒၣ်န့ၣ် တဲပြဲၢ်မုၣ်တဂၤန့ၣ် တဲဒၣ်သးမၤစိာ်ဝဲတမ့ၢ်ဘၣ်တဲဝဲ, သုဟဲမၤစိာ်သးနီၤ. ပှၤဖဲလီၤဒုဒီး မ့မ့ၢ်လၢ ဒ်သိးဖုသးပှၢ်သရၣ်တဂၤန့ၣ်တခီဒီး အဝဲဆိကမိၣ် တၢ်အံၤဒုးမ့ၢ်ဝဲလဲၣ်နၤ တၢ်ပိာ်မုၣ်တဂၤအံၤဒုဒီး အဝဲဒုး ဘၣ်ဒီးကဟးလူၤမၤသံတၢ်တပှၢ်ကတၢၢ်လီၤနၤ. တဘျီဒုဒီး ဖဲလီၤဒုဒီး အဝဲတဲဝဲဒၣ်န့ၣ် အဝဲတဲဒၣ် တဲဝဲဒၣ်, ဒီးဖိဒိၣ်မုၣ်တဲဝဲ, နသံဒ်အဃိန့ၣ်ဒုး လဲၤဂ့ၤလၢနပူၤနကျဲမးတဲဝဲ, ဘၣ်မနုၤအဃိလဲၣ်န့ၣ် ခဲခါဒုဒီး သးကတဲန့ၢ်နၤ နမိၢ်နပၢ်လၢကနဲၣ်ဂ့ၤနပူၤနကျဲယါနီၤ. တဘျီဒီး ဖဲလီၤဒုဒီး တၢ်ပိာ်မုၣ်န့ၣ်ဒုး အဝဲတဲဝဲဒၣ် ဒ်သိးသရၣ်ဖုသးပှၢ်တဂၤန့ၣ် တလိၣ်နဲၣ်သးပူၤသးကျဲဒံးတဂ့ၤတဲဝဲ, ဘၣ်မနုၤအဃိလဲၣ်န့ၣ် သးတမၤသံဘၣ်သးဝၤဒံးဘၣ်နီၤ, သးဝၤဘိးတံၢ်ဆွေမျိုးန့ၣ် သးသးတမံဘၣ်, သးကမၤသံအီၤဝံၤမး ဒီးသးကလဲၤက့ၤဒၣ်ဝဲသးပူၤသးကျဲနီၤ. တဘျီဒုဒီး ဖဲလီၤဒုဒီး အဝဲတဲဝဲဒၣ်ဖုသးပှၢ်ဝံၤတဘျီဒီး ဖုသးပှၢ်ဒုဒီး အဝဲဃ့ကညးဝဲဒၣ်န့ၣ် တဲဒၣ်တလိၣ်မၤဒ်န့ၣ်တဂ့ၤတဲဝဲ, ဘၣ်မနုၤအဃိလဲၣ်န့ၣ် နသံလံမးနီၤ, နသံလံအဃိန့ၣ်ဒုဒီး လဲၤဂ့ၤလၢအဂ့ၤအဝါကျဲလၢအဘၣ်မးနီၤ, ဒီးတကးဒံးဘၣ်န့ၣ်ဒုဒီး ပှၤလၢအအိၣ်မူတဂၤန့ၣ် ကအိၣ်မူဒၣ်ဝဲနီၤ. ဒီးဖဲလီၤဒုဒီး အဝဲတဲဝဲဒၣ်န့ၣ် သးသးတမုာ်ဘၣ်တဲဝဲ အတၢ်မၤသံသးနီၤ, အတၢ်မၤသံသးတကးဘၣ်န့ၣ် တၢ်မၤသံက့ၤသးဖိနီၤ. ပှၢ်ဖဲလီၤဒုဒီး အဝဲ တဲတခီခီ ဃီတခီခီနီၤ, တၢ်ပိာ်မုၣ်တဲပြဲၢ်မုၣ်န့ၣ် တဲတခီခီ ဃီတခီခီလီၤဒုဒီး ဖဲလီၤဒုဒီး ဖုသးပှၢ်န့ၣ်ဒု ဒ်သိးအိၣ်ဝဲဒၣ်ဒ်သိး သုတဟဲက့ၤထီၣ်လီၤတဂ့ၤမးနီၤ, ကလီၤမၢ်က့ၤဒၣ်ဝဲန့ၣ် ပှၢ်ဖုသးပှၢ်န့ၣ် အိၣ်ဃာ်ဝဲဒၣ် ဒ်သိးအဝဲဆ့ၣ်နီၤန့ၣ်သုနီၤ, ဆ့ၣ်နီၤလၢတၢ်ကဝီၤန့ၣ်ဒု အဝဲအိၣ်ဃာ်ဝဲဒၣ်ဃၢထံန့ၣ် အ့ၣ်သဲးသဲးန့ၣ်နၤဧၢ. သနာ်က့န့ၣ်ဒုဒီး ဖဲလီၤဒုဒီး တၢ်ပိာ်မုၣ်န့ၣ်ဒု အဝဲဟဲကးဘူးတဘူၣ်ယဘၣ်, ဟဲကးဘူးတဘူၣ် သနာ်က့ တၢ်ပိာ်မုၣ်ဒုဒီး အဝဲတစံၣ်နၤဝဲဒၣ်အဝၤယဘၣ်နီၤ, တစံၣ်နၤဝဲဒၣ်အဝၤဘၣ်အဃိန့ၣ်ဒုဒီး အဝဲကလူၤမၤသံဝဲဒၣ်အဝၤလီၤနၤ တဘျီဒု ဘၣ်မနုၤအဃိလဲၣ် အဝဲမၤသံဝဲဒၣ်ဖုသးပှၢ်တဂၤတန့ၢ်လၢၤဘၣ်အဃိန့ၣ်ဒု ကမၤသံက့ၤဝဲဒၣ်လၢအဝၤ အဝဲသးတမံဝဲဒၣ် သးတမံဝဲဒၣ်အဝၤဒံးက့ဘၣ်မးနီၤ. ဒီးဖဲလီၤဒုဒီး အဝဲဒု တဲဝဲဒၣ်ဖုသးပှၢ်န့ၣ် တဲဒၣ်ဖုသးပှၢ်ဧၢ တဲဝဲ, အံၤဒုဒီးသးကမၤသံသးဝၤလီၤတဲဝဲ, ဘၣ်မနုၤအဃိလဲၣ်န့ၣ်တဲ, အတၢ်မၤသံသးအဃိန့ၣ်ဒုဒီး သးကမၤသံအီၤလီၤတဲ, တလိၣ်ကြီသးဘၣ်နီၤ. ဒီးဖဲလီၤဒုဒီး တၢ်န့ၣ်ဒု အဝဲတဲဒၣ်ဖုသးပှၢ်လီၤဒုဒီး အဝဲဃၣ်ခိၣ်လီၤဒုဒီး အဝဲက့ၤဝဲယလီၤနၤ. အဝဲလီၤမၢ်လီၤဒုဒီး ဖုသးပှၢ်တခီဒုဒီး အဝဲဒု ဆိကမိၣ်ဝဲဒၣ် တၢ်ပိာ်မုၣ်တဂၤဒု အသးတမံအဝၤဘၣ်မုၢ်နီၤ. သနာ်က့ မ့မ့ၢ်ဖုသးပှၢ်သရၣ်တဂၤတခီဒုဒီး အဝဲဒု ဟံးထီၣ်က့ၤဝဲ အအ့မနုၤဒုသ့ၣ်တဖၣ်လီၤဒုဒီး အဝဲဒု ကဲထီၣ်ခံလီၤဒု အဝဲက့ၤလီၤဝဲန့ၣ် အဝဲက့ၤလီၤလီၤဒုဒီး ဖဲလီၤဒုဒီး အဝဲက့ၤက့ၤက့ၤလီၤဒု တၢ်မုၢ်ဟါတၢ်ခံးလံနၤ, မုၢ်ဟါတၢ်ခံးလီၤဒုဒီး ဖဲလီၤဒုဒီး အဝဲက့ၤ က့ၤဝဲဒၣ်လၢကျဲန့ၣ်ဒုဒီး တၢ်တဘျီန့ၣ်ဒုဒီး တၢ်တမၤစံၣ်မၤစိးလီၤယဘၣ်နီၤ. အတၢ်တမၤစံၣ်မၤစိးဘၣ်လီၤဒုဒီး ဖဲလီၤဒုဒီး အဝဲဒု က့ၤဝဲဒၣ်တုၤလၢ အသဝီန့ၣ် က့ၤတုၤဝဲဒၣ်လၢသဝီလီၤဒုဒီး ဖဲလီၤဒုဒီး အဝဲဆိကမိၣ်ဒၣ် တၢ်အံၤဒုကဘၣ်လဲၤတဲပၠးန့ၢ်ဝဲဒၣ် တၢ်ပိာ်မုၣ်တဂၤအံၤအဝၤတခီနၤ. မ့ၢ်ဘၣ်လဲၤတဲကြၢးတကြၢးနၤ, တမ့ၢ်လဲၤတဲဒီးခဲကဒီး ပှၤကဆိကမိၣ်အီၤတမံၤမံၤဒီး, ဒီးတလဲၤတဲဘၣ်ဒီးခဲကဒီး ကထံၣ်ဝဲဒၣ်တၢ်ကီတၢ်ခဲတမံၤမံၤဒီးနီၤ. သနာ်က့န့ၣ်ဒီး ဖဲလီၤဒုဒီး အဝဲဆိကမိၣ်ထီၣ်ဝဲဒၣ်ဃ့လီၤ. ဆိကမိၣ်သနာ်က့န့ၣ်ဒီး ပှၤတၢ်အံၤဒု မ့ၢ်လဲၤတဲဂ့ၤဧါ, မ့ၢ်တလဲၤတဲဘၣ်ဂ့ၤဧါနၤ. သနာ်က့န့ၣ်ဒီး ဖဲလီၤဒုဒီး အဝဲဆိကမိၣ်ဝဲဒၣ်ဒ်န့ၣ်လီၤနၤ. ဆိကမိၣ်ဝဲဒၣ် အိ ဆိကမိၣ်ဝဲဒၣ်တၢ်အံၤဒု တဘၣ်ဟူးဘၣ်ဃးလီၤယၤဘၣ်. တဘျီညါဒုဒီး တၢ်ပိာ်မုၣ်အတလူၤမၤသံအီၤယၤယဘၣ်အဃိန့ၣ်ဒီး ယတလဲၤတဲဘၣ်န့ၣ်ဂ့ၤလီၤယဲနီၤ. တဘျီဒုဒီး ဖဲလီၤဒု အဝဲတလဲၤတဲလီၤဝဲယဘၣ်နၤ. ပှၤတုၤမ့ၢ်တလဲၤတဲဘၣ်လီၤဒီး ဖဲလီၤဒု တၢ်ပိာ်မုၣ်န့ၣ်ဒု ဘၣ်ဒီးသူၣ်တမုာ်သးတမုာ်ဝဲဒၣ်အဝၤဒုဖးဒိၣ်ညါ, ဒီးအဝၤဟံၣ်ဖိဃီဖိန့ၣ်သု ဘၣ်ဒီးသးမံဝဲဒၣ်ဒုဖးဒိၣ်ညါနီၤ. ဒီးဖဲလီၤဒုဒီး အတၢ်န့ၣ်ဒု တုၤမ့ၢ်လၢလါပှဲၤပှၢ်လါသံလါပှဲၤလါပှဲၤပှၢ်တနၤန့ၣ်ဒုဒီး ဖဲလီၤဒုဒီး ဒ်သိးပှၤလဲၤဘူၣ်လဲၤဘါန့ၣ်သုနီၤ, ပှၤလဲၤဘူၣ်လဲၤဘါလဲၤပှဲၤသ့ၣ်မနုၤန့ၣ် ပှၤဖဲလီၤဒု တၢ်တနၤန့ၣ်ဒု မ့မ့ၢ်ဒ်သိးတၢ်ပိာ်မုၣ်တဂၤန့ၣ် အဝၤတခီဒ်သိး တၢ်တနၤန့ၣ်ဒု အဝဲအိၣ်ဝဲဒၣ်လၢအဟံၣ်န့ၣ် ပှၤလဲၤဘူၣ်လဲၤပှဲၤအီၤဒု အဝဲတနီၤလဲၤဝဲယဘၣ်နၤ. ဒီးဖဲလီၤဒုဒီး အဝဲ တုၤမ့ၢ်လၢလၢအဝဲတလဲၤဘၣ်လီၤဒုဒီး ဖဲလီၤဒုဒီး အဝဲမံဝဲဒၣ်လၢအလီၢ်မံန့ၣ်သုနီၤ. မံလီၤဒုဒီး ဖဲလီၤဒုဒီး အဝဲတရ့ဖိလီၤဒုဒီး အတၢ်န့ၣ်ဒု ဒ်သိးအကြၢးန့ၣ် သီၣ်ဝဲဒၣ်ကျီကျီကျီ ကျီကျီကျီ တဘျီဒုဒီး ဖဲလီၤဒုဒီး အဝဲဆိကမိၣ်မ့ၢ်မနုၤဒုဟဲတကျီၢ်ကြၢးလဲၣ်နီၤ. ဒီးဖဲလီၤဒု အဝဲလဲၤအိးထီၣ်ဝဲဒၣ်န့ၣ်, လဲၤအိးထီၣ်ဘၣ်န့ၣ် အဝဲထံၣ်ပသ့ၣ်ဒုဝဲဒၣ်လၢအမါနီၤ. ထံၣ်ဝဲဒၣ်လၢအမါလီၤဒုဒီး ဖဲလီၤဒုဒီး ဒ်သိး အမါန့ၣ်ဒု အတၢ်ကွၢ်ဟ့ယိကနၤဂီၤ မဲာ်သၣ်ချံဂီၤကၠိကနၤလီၤဒု အတၢ်တဲအီၤနီၤ, အတၢ်အံၤ နကဘၣ်ပိာ်သးခံနီၤ. ဘၣ်မနုၤအဃိလဲၣ် နမၤသံသးအဃိန့ၣ်ဒု နကဘၣ်သံပိာ်သးခံလီၤနီၤ. ဒီးဖဲလီၤဒုဒီး ပှၤအဝၤန့ၣ်ဒု ကွၢ်ဝဲဒၣ်အမါတဂၤလီၤပျံၤလီၤဖုးလီၤဒု ဖဲလီၤဒုဒီး အဝဲဒုဖုးဘၣ်သးက့လီၤနၤဧၢ. ဖုးဘၣ်သးလီၤဒုဒီး တုၤမ့ၢ်လၢအမါန့ၣ်တဲအီၤဝံၤလီၤ အမါန့ၣ်ဃၣ်ခိၣ်န့ၣ် အမါဟဲက့ၤဝဲဒၣ်န့ၣ်သုနီၤ. အမါဟဲက့ၤလီၤဝဲဒၣ်လၢအဟံၣ်ပူၤန့ၣ်, ဒီးအမါဟဲက့ၤလီၤန့ၣ်ဒု အဝဲကွၢ်ထွဲဒၣ်အမါန့ၣ်လီၤဒုဒီး ဒ်သိးသွံၣ်လီၤန့ၣ်သုနီၤ. ပှၤသွံၣ်လီၤလီၤဒု ပှၤဖဲလီၤဒု အဝဲဖုးဘၣ်သးလီၤဒု ဒ်သိးအဝဲက့ၤစံၣ်ဃီၤလၢအလီၢ်န့ၣ် ပဲာ်က့ၤကြဲလီၤက့ၤစံၣ်ဃီၤလီၤဒု ဖဲလီၤဒု တၢ်န့ၣ်အိၣ်တရံးဖိလီၤဒုဒီး အမိၢ်ပၢ်ပုၢ်ဝဲၢ်သ့ၣ်တဖၣ်န့ၣ်ဒုဒီး အဝဲဟဲက့ၤဝဲက့လီၤနီၤ. တုၤလၢအမိၢ်ပၢ်ပုၢ်ဝဲၢ်သ့ၣ်တဖၣ်န့ၣ် ဟဲက့ၤတဘျီဒုဒီး ဖဲလီၤဒုဒီး ပှၤအဝဲဒုတနီၤတစုစုနီၤ. တဘျီဒုဒီး ပှၤက့ၤကိးဝဲဒၣ်အီၤန့ၣ်နီၤ. ပှၤက့ၤကိးသနာ်က့န့ၣ်ဒုဒီး အဝဲဒု အိးထီၣ်ကြဲတဘူၣ်ဘၣ်. အဝဲပျံၤဒၣ်လံ ပျံၤဝဲဒၣ်အမါလၢာ်ကၠီလံနီၤ. ဒီးဖဲလီၤဒုဒီး မ့မ့ၢ်လၢအမိၢ်တခီဒီး အတၢ်ကိးဝဲအီၤန့ၣ်နီၤ, တၢ်ကိးဖိခွါ ဖိခွါ ဟဲအိးထီၣ်နကြဲထံၣ်နၤ. တဘျီဒုဒီး အဝဲဒုအိးထီၣ်ဝဲတဘူၣ်ကကးယဘၣ်နၤဧၢ. ဒီးဖဲလီၤဒုဒီး အပၢ်အမိၢ်အတၢ်ကိးဝဲအီၤန့ၣ် အတၢ်ကိးဖိခွါ ဖိခွါဟဲအိးထီၣ်နကြဲထံၣ်နၤ. ဒီးဖဲလီၤဒုဒီး ပှၤကိးယံာ်လီၤဒုဒီး အဝဲဟဲအိးထီၣ်ဝဲန့ၣ် ဟဲအိးလီၤဒုဒီး ဖဲလီၤဒုဒီး အဝဲတဲဝဲဒၣ်အမိၢ်ပၢ်န့ၣ်နီၤ. ထံၣ်ဝဲဒၣ်အမိၢ်ပၢ်လီၤ. ယတဲဝဲဒၣ် သးမါတဲဝဲ သးမါ. ပှၤဖဲလီၤဒုဒီး အဝဲပှၤဖုးဝဲသး ဒီးဖိမါအိၣ်ဖဲလဲၣ်နၤ. ဒီးဖဲလီၤဒုဒီး မ့မ့ၢ်လၢအမိၢ်တခီ ဒီးမ့ၢ်နခိၣ်နူာ်နမၤတၢ်ဘၣ်ဟီ နမါအိၣ်ဖဲလဲၣ်. ဒီးဖဲလီၤဒုဒီး အဝဲဒုဒ်သိးအဝဲပျုၢ် ဒ်သိးအဝဲပျံၤအဒိၣ်တလၢပျုၢ်ထီၣ်ယ့ၢ်လံနၤဧၢ. အဝဲတဲဝဲဒၣ်သးမါ သးမါ. ပှၤဖဲလီၤဒုဒီး အပၢ်သ့ၣ်တဖၣ်န့ၣ် အပၢ်အီၤဒီးအမိၢ်အပုၢ်ဝဲၢ်သ့ၣ်တဖၣ်န့ၣ်ဒုဒီး အဝဲကွၢ်ဃီၤဒၣ်အဖိခွါန့ၣ်သုနီၤ. ကွၢ်ဝဲဒၣ်အဖိခွါလီၤဒု အဖိခွါတဂၤဘၣ်မနုၤလဲၣ် အိၣ်လၢဟံၣ်တဟါညါဒု မၤအီၣ်သးဒ်သိး အတပှဲၤလီၤအါမးလဲၣ်နီၤ. ဒ်သိးအဝဲကၠီၣ်ဒီးလဲၣ်. တဘျီဒုဒီး ဖဲလီၤဒုဒီး အဝဲဒု ကွၢ်ဝဲဒၣ်အမိၢ်ပၢ်ပုၢ်ဝဲၢ်မဲာ်န့ၣ် သးမါ သးမါဖဲလီၤ. တဘျီဒုဒီး ဖဲလီၤဒုဒီး အဝဲဒု တနီၣ်သူၣ်နီၣ်သးဒိၣ်ဒိၣ်ယဘၣ်နီၤ. တနီၣ်သူၣ်နီၣ်သးဘၣ်လီၤဒုဒီး ဖဲလီၤဒုဒီး အမိၢ်ပၢ်ဒုဒီး အတၢ်န့ၣ်ဒု တဲဝဲအီၤန့ၣ်နီၤ. တဲအီၤ တဲတကးဒံးဘၣ်န့ၣ်ဒုဒီး ဖဲလီၤဒုဒီး အမိၢ်ပၢ်သ့ၣ်အီၤဒုဒီး ဒ်သိးဘၣ်ထုကဖၣ်ဝဲဒၣ်လၢအဖိခွါအဂီၢ်န့ၣ်သုနီၤ. ဒီးဖဲလီၤဒုဒီး အဖိခွါသနာ်က့ အဝဲပျံၤက့ၤဒၣ်လံနၤဧၢ. ပျံၤဒၣ်လီၤဒုဒီး ဒ်သိးအဝဲတနီၣ်သူၣ်နီၣ်သးဝဲဒၣ်နီတစဲးစဲးဘၣ်န့ၣ်. ဘၣ်မနုၤအဃိလဲၣ် တၢ်လၢညါခါဒီး အမါလဲၤလၢအအိၣ်လီၤဒီး အဝဲခးပၢၤမါဖၢဖၢလီၤဒီး အမါန့ၣ်ဖိးလီၤတဲနီၤ. အဃိန့ၣ်ဒီး သနာ်က့န့ၣ် အဝဲသးတမုာ်ဝဲဒၣ်အဝၤလီၤဒုဒီး ကကိးဝဲတုၤလၢအဝၤန့ၣ်ပိာ်ခံလီၤနီၤ. တကးဒံးဘၣ်န့ၣ်ဒီး အဝၤသနာ်က့တခီဒုဒီး အဝဲအိၣ်တ့ၢ်ဝဲဒၣ်လၢခံတခီဒီး အဝဲအိၣ်ဝဲဒၣ်အ့ၣ်အ့ၣ်စ့စ့ယါနီၤ. အဝဲတဆိကမိၣ်ဝဲဒၣ်လၢအမါဒုကဟဲက့ၤလၢအအိၣ်ဒံးနီတဘျီဘျီဘၣ်. ဘၣ်မနုၤအဃိလဲၣ်န့ၣ် တၢ်လၢအမါသံအီၤဒီး အမါန့ၣ် ဟဲက့ၤညါက့ၤဒ်သိး ဟဲက့ၤဝီၤထီၣ်ဝီၤလီၤတဘျီတခီလီၤမးနီၤ. ပှၢ်တၢ်တဘျီန့ၣ် တုၤမ့ၢ်လၢအတၢ်ဟဲကိးက့ၤအီၤလီၤဒုဒီး ပှၢ်အဝဲပျံၤတီၢ်တၢ်ကဲလီၤနၤဧၢ. ပှၢ်ဖဲလီၤဒုဒီး တုၤမ့ၢ်လၢအဝဲပျံၤတီၢ်တၢ်လီၤဒုဒီး အဝဲဒု တဘျီဒုဒီး အဝဲတအိၣ်လၢဟံၣ်ကြီကြီယဘၣ်နၤ. တအိၣ်လၢဟံၣ်ကြီကြီဘၣ်သနာ်က့န့ၣ်ဒုဒီး တုၤမ့ၢ်လၢအတၢ်န့ၣ်ဒု တယံာ်တမီၢ်တယံာ်တမီၢ်န့ၣ်ဒုဒီး ပှၢ်ဖဲဟံၣ်ပူၤန့ၣ်ဒုဒီး ပှၤနၢ်ဟူဝဲဒၣ်ပှၤဟးသီၣ်ထီဘိလီၤနီၤ. ဒီးနၢ်ဟူဝဲဒၣ်ပှၤဟးသီၣ်တုၤဒၣ်လဲာ်လၢအမိၢ်အပၢ်အပုၢ်ဝဲၢ်ဒၣ်လဲာ်န့ၣ်ဒုဒီး အဝဲထံၣ်ဝဲဒၣ်တၢ်ပိာ်မုၣ်တဂၤန့ၣ်ဒု အလဲၤထီၣ်ဝဲဒၣ်လၢဟံၣ်ပူၤနီၤ. ပှၢ်ဖဲလီၤဒုဒီး ပှၤဖုးဘၣ်ပှၤသးယံလီၤနၤ. ပှၤဖုးဘၣ်ပှၤသးလီၤဒုဒီး ဖဲလီၤဒုဒီး ပှၤတဲဝဲန့ၣ်နီၤ. ပှၤတဲဒၣ် မ့ၢ်ယဲန့ၣ်ဒု အဝဲတၢ်ဟးတဲဝံၤညီ ဟးတဲန့ၢ်ပၠးဝံၤညီလီၤ ပှၤတဲဝဲအီၤန့ၣ် ပှၤတဲ မ့ၢ်ယဲန့ၣ်ဒုဒီး မၤတဘၣ်ဘၣ်. အဃိန့ၣ်ဒုဒီး နဖိခွါဒု ဟးပာ်လၢသရၣ်လၢအဝဲကျဲဝဲတၢ်အူတၢ်ပီတဂၤဂၤဟံၣ်မးနီၤ. ဘၣ်မနုၤအဃိလဲၣ်န့ၣ် အမါမ့ၢ်ဟဲယဲၢ်ကီးန့ၣ်ဒုဒီး ဒ်သိးဒုဒီး အမါလဲၤထီၣ်ဝဲတဘူၣ်ဘၣ်န့ၣ်သုနီၤ. ဒီးဖဲလီၤဒုဒီး မ့မ့ၢ်လၢ ဒ်သိးတၢ်မုၢ်ဘှၢ်တဂၤန့ၣ် ခီဒုအဝဲဆိကမိၣ် ဘၣ်ဒီးယံာ်ဒီးဒၣ် ဘၣ်မနုၤအဃိလဲၣ်န့ၣ် ဘၣ်သ့ၣ်သ့ၣ်ဒု မ့ၢ်လဲၤပာ်ဘၣ်ဖုးအီၤလၢ ဒ်သိးသရၣ်လၢအကျဲတၢ်အူတၢ်ပီဟံၣ်ဒု ဘၣ်သ့ၣ်တၢ်ပိာ်မုၣ်အံၤဒုဒီး လဲၤဝဲတဘူၣ်ဘၣ်နီၤ. သနာ်က့န့ၣ်ဒုဒီး ပ ပှၢ်မ့မ့ၢ်လၢအဖိခွါတခီဒုးဒ်သိး အဝဲပျံၤဒၣ်လံနၤဧၢ, ပျံၤဒၣ်တနီၣ်သူၣ်နီၣ်သးလီၤဒီး ပှၤဟးပာ်အီၤတလိၣ်လိၣ် လဲၤအိၣ်ဝဲတမုာ်ဘၣ်. ပှၤပာ်အီၤလၢသရၣ်ဟံၣ် လဲၤအိၣ်ဝဲတမုာ်ဘၣ်. ပှၤလဲၤပာ်အီၤလၢဒ်သိး တၢ်ဘူၣ်တၢ်ဘါလီၤ လဲၤအိၣ်ဝဲတမုာ်လီၤဘၣ်နၤဧၢ. ဒီးဖဲလီၤဒုးဒီး အဝဲဒ်သိးစ့ၣ်တစၢ်က့ၤအမါလံနၤဧၢ, စ့ၣ်တစၢ်အမါလီၤဒုးဒ်သိး အဝဲကပီၤအမါခံလီၤနၤ. ပှၢ်ဖဲလီၤဒုးဒီး အတၢ်န့ၣ်ဒုး မုၢ်မ့ၢ်ဟါထီၣ်ဒီးနီၤ အဝဲကွၢ်ဝဲဒၣ် ကွၢ်လီၤဝဲဒၣ်ကျဲန့ၣ်, ကွၢ်လီၤဝဲဒၣ်ကျဲန့ၣ် အဝဲတတဲနီတမံၤမံၤဘၣ်. အဝဲကိးဝဲဒၣ် ယမါ ယမါ ယဲလီၤမး. ဒီးဖဲလီၤဒုးဒီး ပှၢ် မ့မ့ၢ်အမိၢ်ဒီးအပုၢ်ဝဲၢ်အပၢ်သ့ၣ်တဖၣ်န့ၣ်ဒုးဒီး အဝဲလီၤကမၢကမၣ်လံနီၤ. ပှၢ်ကိးဘျီကိးဘျီဒီး အဖိခွါတဂၤတမၤသးယါဒီး တၢ်တဘျီညါဒုးဒီး အဝဲဒုးအဖိခွါတဂၤဒုးမၤသးယါအံၤဒုး တပ့ၢ်ဘၣ်နၤ. တကးဒံးဘၣ်န့ၣ်ဒုးဒီး ပှၢ်တၢ်န့ၣ်ဒုး ဖဲဒူသဝီဖျၢၣ်န့ၣ်အပူၤန့ၣ် ကယဲၢ်မ့ၢ်ဝဲပိာ်ခွါန့ၣ်ဒုးဒီး ဒ်သိး အဝဲထံၣ်ဝဲဒၣ်တၢ်ပိာ်မုၣ်တဂၤနီၤ. ထံၣ်ဝဲဒၣ်တၢ်ပိာ်မုၣ်တဂၤအံၤ တကးဒံးဘၣ်န့ၣ်ဒုးဒီး အဝဲသ့ၣ်မ့ၢ်ဟးဝဲဒၣ်လၢပှၢ်လၢ်ကျါဒၣ်လဲာ်န့ၣ်ဒုးဒီး အဝဲနၢ်ဟူဝဲဒၣ်ဒ်သိးပှၤသးဝံၣ်တၢ်သီၣ်န့ၣ် ပှၤသးဝံၣ်ပှၤဖိသီၣ်န့ၣ် ဒီးသနာ်က့န့ၣ်ဒုးဒီး ဖဲလီၤဒုးဒီး အတၢ်န့ၣ်ဒုး ပှၤပိာ်ခွါကယဲၢ်မ့ၢ်ပှၤပိာ်ခွါန့ၣ်ဒုးဘၣ်ဒီး တၢ်ပိာ်မုၣ်တဂၤဒီး အဝဲကသးဒိၣ်ကသးဆါဝဲကိးဂၤဒဲးလီၤနၤ. ဖဲသဝီတဖျၢၣ်န့ၣ်အပူၤန့ၣ်ဒုး ဒီးဖဲလီၤဒုးဒီး အတၢ်န့ၣ်ဒုး တုၤမ့ၢ်လၢပှၤမ့ၢ်ထံၣ်ဒီးတၢ်မုၣ်တဂၤန့ၣ် အါတက့ၢ်လၢပှၤက့ၤန့ၣ် ပှၤလိၤကိၢ်ပှၤတၢ်ညၣ်ဂိၢ်ထီၣ်အံၤလီၤနၤ. သနာ်က့အီၤဒုးဒီး ပှၤတသံက့ၤဘၣ်နီၤ. မ့မ့ၢ်လၢအဝၤတဂၤဒီး အဝဲမၤဝဲဒၣ်နးတစဲးနၤ. မၤဝဲဒၣ်နးတစဲးတကးဘၣ်န့ၣ် ဒ်သိးအဝဲမၤပျုၢ်ဝဲယလီၤနီၤ. မၤပျုၢ်လီၤဒုး ဖဲလီၤဒုး အဝၤသနာ်က့ဒုး အဝဲဆိကမိၣ်ဝဲဒၣ်အမါအါတလၢလံနၤဧၢ. ဆိကမိၣ်ဝဲဒၣ်အမါအါလီၤဒုး အဝဲပျံၤတီၢ်ဝဲဒၣ်န့ၣ်, ပျံၤတီၢ်တဘျီဒုး ဖဲလီၤဒုးဒီး အတၢ်န့ၣ်ဒုး တယံာ်တမီၢ်ယဘၣ်နီၤ. တယံာ်တမီၢ်ဘၣ်လီၤဒုး ဖဲလီၤဒုး အဝဲဆိးက့ဒိၣ်ထီၣ်န့ၣ်, တုၤမ့ၢ်လၢအဝဲဆိးက့နးထီၣ်ဒိၣ်ထီၣ်လီၤဒုး ဖဲလီၤဒုး သရၣ်ဒီးဘၣ်ဒီးလၢအဂီၢ်တအိၣ်ယဘၣ်နၤ. တုၤမ့ၢ်သရၣ်လၢအဂီၢ်တအိၣ်ဘၣ်လီၤဒုး တယံာ်တမီၢ်ဘၣ်လီၤဒုးဒီး အဝဲသံယလီၤနၤ, အဝၤန့ၣ်. တုၤမ့ၢ်လၢအဝၤသံလီၤဒုး ဖဲလီၤဒုးဒီး ဘၣ်ဒီးအဝဲ အဝၤသံလီၤဒုး ကသူၣ်မုာ်သးမုာ်ဝဲယလံနီၤ. သနာ်က့န့ၣ်ဒုး ဖဲလီၤဒုးဒီး အဝဲဒုး အိၣ်ဝဲဒၣ်ဖဲပှၤဟီၣ်ခိၣ်တၢ်ပှၤခူၣ်လီၤ, အဝဲဖဲပှၤဟီၣ်ခိၣ်တဘ့ၣ်န့ၣ်အပူၤဒီး တဘျီဒုးဒီး အဝဲဒုး လၢအဝဲအိၣ်တနၤလီၤဒုးဒီး ဒ်သိးအဝဲဒုးမံမီၢ်ဝဲဒၣ်ဟီၣ်ခိၣ်ကစၢ်န့ၣ်နီၤ. ဒုးမံမီၢ်ဝဲဒၣ် တဲဝဲဒၣ် လဲၤတဲပၠးန့ၢ်န့ၢ်သးမိၢ်သးပၢ်မးနီၤ. ဒီးတကးဒံးဘၣ်န့ၣ်ဒုးဒီး ဟဲခူၣ်ထီၣ်က့ၤန့ၣ် ဒ်သိးသးခီမးနီၤ. ခူၣ်ထီၣ်လီၤဒုးဒီး လဲၤဆှၢလၢတၢ်လီၢ်အဂၤ တဲဝဲ, ဒီးဟီၣ်ခိၣ်လီၢ်ဝဲဒုးဒီး သးတအိၣ်လီၤဘၣ်နီၤ. ပှၢ်ဖဲလီၤဒုးဒီး တုၤမ့ၢ်လၢဒ်သိးသၢထံဒီးမိၢ်ဝၤခံဂၤန့ၣ် မံမီၢ်ဝဲဒၣ်ဒ်န့ၣ်အဃိန့ၣ်ဒီး အဝဲဖုးဘၣ်သးယလီၤနီၤ. ဖုးဘၣ်သးလီၤဒုးဒီး ဖဲလီၤဒုးဒီး အဝဲသ့ၣ်ညါဝဲလံနီၤ. သ့ၣ်ညါဝဲဒၣ်လၢ ဒ်သိးပှ့ၤဟီၣ်ခိၣ်လီၢ်တဘ့ၣ်ဒီး ဘၣ်ဒီးပှၤသံဆူၣ်သံကၠီၤအိၣ် ပှၤလဲၤခူၣ်လီၤဘၣ်ဖုးအဖဲအဃိန့ၣ်ဒီး အဝဲသ့ၣ်ညါဝဲလီၤဒုးဒီး တၢ်ဒုးမံမီၢ်ဟီဒုးဒ်သိး တၢ်ဒုးနဲၣ်အီၤတၢ်လီၢ်တၢ်ကျဲဖဲတကွံကဆိးန့ၣ်သုနီၤ, တကွံကပၤန့ၣ်ဒုး, ဒီးဖဲလီၤဒုးဒီး အဝဲနီၣ်ထီၣ်ဝဲဒၣ်န့ၣ် ဒီးမိၢ်ဝၤန့ၣ်, ဒီးမ့မ့ၢ်လၢအဝၤတခီ တၢ်ဒုးမံမီၢ်ဒီး တဘျီဒုးအဝဲနီၣ်လီၤဒုး ဖဲလီၤဒုးဒီး အဝဲတဲဒၣ်အမါန့ၣ်နီၤ, တဲဒၣ်မုၢ်ဘှၢ်တဲဝဲ ဒီးပှၤဟီၣ်ခိၣ်ကပ့ၤခါဒုး ဘၣ်သ့ၣ်သ့ၣ်ဒီး ဒီးပှၤကခူၣ်လီၤပှၤကိးပှၤကညီကအိၣ်နီၤ. အဃိန့ၣ်ဒုးဒီး မ့ၢ်မ့ၢ်တဂၤလဲၣ်ဒီး ပတကျၢၤဘၣ်. သနာ်က့န့ၣ်ဒီး အတၢ်ဒုးမံမီၢ်သးလၢ ဒ်သိးလဲၤတဲပၠးန့ၢ်ဒၣ်အမိၢ်ပၢ်န့ၣ်သုနီၤ, ဒီးအမိၢ်ပၢ်ကိးဘၣ်န့ၢ်ဝဲအတၢ်လီၤဒုးတကးဒံးဘၣ်န့ၣ် ကနဲၣ်ပူၤနဲၣ်ကျဲယီၤန့ၣ်သုနီၤ. ဒီးဖဲလီၤဒုးဒီး အဝဲတဲလိာ်သးဝဲဒၣ် ဒီးမိၢ်ဝၤခံဂၤ တဲလိာ်သးဝဲလီၤဒုး ဖဲလီၤဒုးဒီး အဝဲလဲၤဃုဒၣ်သရၣ်ယလီၤနီၤ. လဲၤဃုသရၣ်လီၤဒုး ဖဲလီၤဒုးဒီး အဝဲဃုစးဃုစးလီၤဒုး အဝဲလဲၤတိဝဲဒၣ်လၢသရၣ်တဂၤန့ၣ်အိၣ်ဒီးဃဲ, လဲၤတိသရၣ်တဂၤန့ၣ်အိၣ်လီၤဒုး သရၣ်တဂၤန့ၣ် ခီဒုးအတၢ်တဲဝဲန့ၣ် အတၢ်တဲအီၤလၢတၢ်မ့ၢ်တၢ်တီလီၤမးနီၤ. ဒီးသုပှ့ၤဟီၣ်ခိၣ်လီၢ်န့ၣ်ဒုး ဒ်သိးပှၤလဲၤခူၣ်လီၤဝဲဒၣ်ပှၤအိၣ်မးနီၤ. အဃိန့ၣ်ဒုးဒီး အမိၢ်ပၢ်ပှၤန့ၣ်ပှၤန့ၣ်လီၤဒုးဒီး ဖဲလီၤဒုးဒီး အဝဲသ့ၣ်ဒီမိၢ်ဝၤခံဂၤန့ၣ် ဟီဒုးတၢ်ဟီၣ်ခိၣ်ကပ့ၤအီၤဒုး ဒ်သိးကခုၣ်ကမုာ်အဃိန့ၣ်သုနီၤ. တဘျီဒုးဒီး အဝဲလဲၤတဲပၠးန့ၢ်ဝဲဒၣ်ပှၤမိၢ်အပၢ်န့ၣ်, လဲၤတဲပၠးန့ၢ်ဝဲဒၣ်ပှၤမိၢ်အပၢ်လီၤဒုး ဖဲလီၤပှၤမိၢ်အပၢ်သနာ်က့ ကိးဘၣ်က့ၤန့ၢ်ဝဲဒၣ်ပှၤဖိန့ၣ်သုနီၤ. ဒီးကိးဘၣ်လီၤဒုးဒီး ဖဲလီၤဒုးဒီး အတၢ်တဲဝဲဒၣ်ဒီး မ့မ့ၢ်သရၣ်လၢ ဒ်သိးအဝဲကျဲတၢ်အူတၢ်ပီတဂၤန့ၣ်သုနီၤ. ဒီးဖဲလီၤဒုးဒီး အဝဲကိးထီၣ်ဝဲဒၣ်လီၤ ခ့ပှၤပျဲၢ်ဘီၣ်လီၤဒုးဒီး ဖဲလီၤဒုးဒီး အဝဲလဲၤခူၣ်ထီၣ်ဝဲဒၣ်ပှၤ ဒ်သိးပှၤခီန့ၣ်သုနီၤ, တၢ်ပိာ်မုၣ်အခီန့ၣ် လဲၤခူၣ်ထီၣ်လီၤဒုးဒီး အဝဲလဲၤဆှၢက့ၤဝဲတၢ်သွၣ်ခိၣ် လဲၤခူၣ်လီၤက့ၤဝဲတၢ်သွၣ်ခိၣ်န့ၣ်နီၤ. လဲၤဒိထီၣ်က့ၤဝဲတၢ်သွၣ်ခိၣ်လီၤဒီး ဖဲလီၤဒုးဒီး တုၤမ့ၢ်လၢခံလၢလာ်လီၤဒုးဒီး အတၢ်တဲဝဲဒၣ်ဒီး ဟီၣ်ခိၣ်လီၢ်တက့ၢ်န့ၣ်ဒုးဒီး တၢ်တလီၤလီၤဝဲဒၣ်ဘၣ်နီၤ. တၢ်တလီၤလီၤဝဲဒၣ်ဘၣ်, တၢ်တသီတသဲလီၤဝဲယံၤဘၣ်. သနာ်က့န့ၣ်ဒုဒီး ဖဲလီၤဒုဒီး တၢ်တဲဝဲဒၣ်ဒုး မ့မ့ၢ်လၢ ဒ်သိး သၢထံဒီမိၢ်ဝၤခံဂၤန့ၣ် အဖိလီၤအဖိခွါခံဂၤ အဖိမုၣ်ဒီးအဖိခွါတဂၤနီၤ, မ့မ့ၢ်လၢအဖိခွါတဂၤန့ၣ်တခီဒုဒီး တၢ်တဘျီန့ၣ်ဒုဒီး အဝဲလဲၤဝဲဒၣ်လၢ ဒ်သိး အကျိၤဝဲၤဒဲးန့ၣ်သုနီၤ, လဲၤလီၤဒုဒီး ဖဲလီၤဒုဒီး အဝဲဆ့ၣ်နီၤအိၣ်ဝဲဒၣ်န့ၣ်, ဆ့ၣ်နီၤအိၣ်လီၤဒု တၢ်သွၣ်ဘၣ်ဘၣ်ဘၣ်လီၤဒုဒီး အဝဲကွၢ်လီၤဝဲဒၣ်လၢဒဲဖဲလီၤန့ၣ် အဝဲထံၣ်ဝဲဒၣ်လၢပှၤဖိသၣ်ဟီၣ်တဂၤနၤဧၢ, ထံၣ်ဝဲဒၣ်ပှၤဖိသၣ်ဟီၣ်တဂၤလီၤဒုဒီး ဖဲလီၤဒုဒီး အဝဲကိးသူဝဲဒၣ်အမိၢ်ပၢ်န့ၣ် တဲဒၣ်မိၢ်ပၢ်ဧၢ တဲဝဲ ပှၤဖိသၣ်အိၣ်လၢဒဲဖဲလီၤတဂၤနီၤ, န့ၣ်ဟီဒုမုၢ်ဆါခီလီၤနၤ, သနာ်က့န့ၣ်ဒု ဖဲလီၤဒု အမိၢ်ပၢ်တခီဒုက့ၤစံၣ်လီၤဒုဒီး အဝဲတဲဝဲဒၣ်န့ၣ် ဒီးဖဲလဲၣ်တဲဝဲ ပှၤဖိဒံဖိသၣ်အိၣ်ဖဲလဲၣ် ဖိခွါနၤအတဲကြီန့ၣ်, ဒီးဖဲလီၤဒုဒီး အဝဲတဲသးထံၣ်ဝဲဖဲအံၤနီၤ, သနာ်က့န့ၣ်ဒု ဒ်သိးအဝဲဝီၤထီၣ်ဝီၤလီၤက့ၤလီၤမးနီၤ, ဒီးဖဲလီၤဒုဒီး မ့မ့ၢ်လၢ သရၣ်တဂၤန့ၣ်တခီဒုဒီး အဝဲတဲက့ၤဝဲဒၣ် ပှၤဒီမိၢ်ဝၤဒီဖိမိၢ်တဖုန့ၣ်နီၤ, တဲဒၣ်အၢ တဲဝဲဒၣ် သုဟီၣ်ခိၣ်လီၤဒု တလိၣ်ပျံၤလိၣ်ဖုးအီၤဒၣ်ဘၣ်နီၤ, ဘၣ်မနုၤအဃိလဲၣ်န့ၣ် တၢ်ပလဲၤခူၣ်ထီၣ်န့ၣ်သု ဒ်သိးပှၤသံတဂၤန့ၣ် အခီဝံၤလၢာ်လံမးနီၤ, ဒီးပလဲၤဆှၢက့ၤတၢ်သွၣ်ခိၣ်လံ ပလဲၤပာ်က့ၤတၢ်သွၣ်ခိၣ်လံအဃိန့ၣ်ဒုဒီး အဝဲဒုကအိၣ်တ့ၢ်က့ၤဖဲကဝီၤထီၣ်ဝီၤလီၤတဘျီတခီလီၤမးနီၤ, သနာ်က့ဒုကလီၤတၢ်ဒဲးသီလၢညါဒုတလီၤလၢၤဘၣ်နီၤ, အဃိန့ၣ်ဒုဒီး တလိၣ်ကိၢ်လၢၤဘၣ်နီၤ, လၢအဝဲကဟဲက့ၤလီၤတၢ် ကဟဲက့ၤဆီၣ်ပျံၤတၢ်ဒ်သိးလၢညါလၢညါအဂီၢ်န့ၣ်ဒုနီၤ, ဒီးဖဲလီၤဒုဒီး မ့မ့ၢ်လၢသၢထံဒီမိၢ်ဝၤခံဂၤန့ၣ်တခီဒုဒီး အဝဲစံးဘျုးစံးဖှိၣ်က့ၤဝဲဒၣ်သရၣ်တဂၤန့ၣ်နီၤ, စံးဘျုးစံးဖှိၣ်ဝဲသရၣ်တဂၤန့ၣ်ဝံၤလီၤဒုဒီး မ့မ့ၢ်သရၣ်တဂၤန့ၣ်တခီဒုဒီး တၢ်အဝဲကျၢၤတၢ်အူတၢ်ပီလၢာ်ကၠီလံဒီးတဘျီန့ၣ်ဒု အဝဲနၢၤဝဲဒၣ်တဲပြဲမုၣ်လၢအဃိန့ၣ်နီၤ, အဝဲတပျံၤတၢ်ဒိၣ်ဒိၣ်ယဘၣ်တကးဒံးဘၣ်န့ၣ် အကစၢ်ဒီးသးပှၢ်ကလံနီၤ, ဒီးဖဲလီၤဒုဒီး မ့မ့ၢ်သၢထံဒီမိၢ်ဝၤခံဂၤန့ၣ်တခီဒုဒီး တဘျီန့ၣ်ဒုဒီး အဝဲဒုက့ၤငါကဒါဒီးဝဲဒၣ်အပျဲၢ်လၢညါန့ၣ်နီၤ, ငါဒီးဝဲဒၣ်အပျဲၢ်လီၤဒုဒီး အပျဲၢ်န့ၣ်အိၣ်ဒီးဝဲဒၣ်ဒီဒူၣ်နီၤ, အိၣ်ဒီးဒ်သိးလၢညါ နွံဂၤဃိးဂၤဒီးဆံဒီးလံနီၤ, တဘျီဒီး ဖဲလီၤဒုဒီး အဝဲဒု က့ၤအိၣ်က့ၤဝဲဒၣ်ဖဲအဟီၣ်ခိၣ်တပူၤတဘ့ၣ်န့ၣ်သုနီၤ, ဒ်သိးဖဲကျိးဘ့ၣ်န့ၣ်ပူၤန့ၣ် က့ၤအိၣ်က့ၤဝဲဖဲလီၤဒုဒီး က့ၤမၤပျီက့ၤဒၣ် က့ၤသူၣ်အီၤက့ၤတၢ်လီၤဒုဒီး ဖဲလီၤဒုဒီး က့ၤမၤက့ၤ က့ၤမၤဝါက့ၤကိးဘါက့ၤန့ၢ်ဝဲဒၣ် ဒ်သိးက့ၤနဲၣ်က့ၤဝဲဒၣ် ဒ်သိးတၢ်ပိာ်မုၣ်တဂၤန့ၣ် အပူၤအကျဲယံၤန့ၣ်သုနီၤ, မၤဂ့ၤမၤဝါက့ၤန့ၢ်ဝဲဒီး တဘျီဒီးအဃိန့ၣ်ဒီး ဖဲလီၤဒုဒီး တုၤမ့ၢ်လၢကိးဘါက့ၤဝဲဒၣ် ဒ်သိးဖဲဟီၣ်ခိၣ်တဘ့ၣ်န့ၣ်အပူၤလီၤဒုဒီး တုၤမ့ၢ်လၢခံလီၤဒုဒီး အဝဲဒုတနၢ်ဟူက့ၤဝဲလီၤတၢ်သီၣ်တၢ်သဲ နီတမံၤမံၤဘၣ်, အိၣ်က့ၤဝဲဒၣ်ဘှ့ဘှ့ဘှီဘှီမုာ်မုာ်ခုၣ်ခုၣ်လီၤဒုဒီးကတၢၢ်ဝဲယံၤလီၤနီၤ. အဃိဒီပုၢ်ဝဲၢ်မုၢ်ဂၢ်ဖါတံၢ်ပှၤဒိကနၣ်တၢ်ဖိကိးဒ်နီၢ်ဂၤဒဲး, ဒီးတၢ်တဲပူဖျၢၣ်မ့ၢ်လီၤတဲာ်မ့ၢ်ကမၣ်မ့ၢ်ဘၢတံၢ်မ့ၢ်ဘၢတၢ် မ့ၢ်တလၢမ့ၢ်တပှဲၤတခီဒီးဝံသးစူၤနီၤ. ဒီပုၢ်ဝဲၢ်မုၢ်ဂၢ်ဖါတံၢ်ပှၤဒိကနၣ်တၢ်ဖိကိးဒ်နီၢ်ဂၤဒဲး, ကအိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါနၤလၢအဂ့ၤတၢ်ဘျုး.